Hello ကိးဂၤဒဲး, တနံၤညါအံၤန့ၣ် လါမၢ်ၡးထီၣ်ဝဲဒၣ် 15 သီနီၤ, 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယကပာ်ဖျါဘၣ်ဃးဝဲဒၣ်တၢ်ကစီၣ်အကလုာ်ကလုာ်လၢ ကီၢ်ပယီၤပာ်ဃုာ်ဝဲဒၣ်လၢနီၤ ပှၤထံဖိကီၢ်ဖိနီၤ, ပတဲတၢ်လၢ individual အတၢ်ကတိၤသ့ၣ်တဖၣ်မ့ၢ်နီၤ. ဒီးသုမ့ၢ်အဝဲန့ၣ် ခိးကွၢ်ဝဲဒၣ်ကီၢ်ပယီၤတၢ်ကစီၣ်န့ၣ်နီၤ သုကထံၣ်ဘၣ်ဝဲဒၣ်နီၤ လၢ Facebook ပူၤန့ၣ်နီၤ post ဟဲထီၣ်ဝဲဒၣ်အါမးလၢကီၢ်ပယီၤန့ၣ်နီၤ ခဲခဲအံၤန့ၣ်နီၤ ကဲထီၣ်ဝဲဒၣ် war zone မ့ၢ်နီၤ လီၤဂာ်ဝဲဒၣ်ဒ်သိးတၢ်ဒုးပျီမ့ၢ်နီၤ အဝဲန့ၣ် အဝဲအံၤန့ၣ်နီၤ အဝဲန့ၣ်ကီၢ်ပယီၤတၢ်အိၣ်သးခဲအံၤနီၤ အဝဲအံၤနကွၢ်စၢ်ဝဲနီၤ နကွၢ်စၢ်ဝဲတၢ်ဂီၤဝဲအံၤ အဝဲန့ၣ်ကဲဝဲဒၣ်လၢ ကီၢ်ပယီၤနီၤ ရန်ကုန်တိုင်းပူၤဖဲန့ၣ်နီၤ နကွၢ်ဝဲဒၣ်လၢအလီၢ်ခံန့ၣ် မ့ၣ်အူအီၣ်ဒၣ်ထံၣ်နီၤ ခုၣ်ထီၣ်ဒီး အဝဲန့ၣ်သူညါနီၤ လီၤဂာ်ဝဲဒၣ်လၢပထံၣ်ဘူးလၢပှၤဒိတၢ်ဂီၤမူနီၤ ဘၣ်ဆၣ်ဒီးအဝဲအံၤန့ၣ်တမ့ၢ်တၢ်ဂီၤမူဘၣ်နီၤ ကဲဝဲဒၣ်တၢ်နီၢ်ကီၢ်နီၤ လီၤဂာ်ဝဲဒၣ်ဒ်သိးတၢ်ဒုးပျီမ့ၢ်နီၤ အဃိသတးန့ၣ် ခဲအံၤပကတဲဝဲဒၣ်ကီၢ်ပယီၤအဂ့ၢ်အကျိၤတစဲးတမှဲၤနီၤ ဒီးအဆိကတၢၢ်န့ၣ်နီၤ ပကတဲဘၣ်ဃးဝဲဒၣ်လၢနီၤ တရူးအဝဲန့ၣ် စဲးဖီကဟၣ်တၢ်မၤလီၢ်တဘျုးဖျၢၣ်လၢနီၤ ရန်ကုန်တိုင်းဖဲန့ၣ်ဒၣ်ဝဲန့ၣ်နီၤ ရန်ကုန် Township ဖဲန့ၣ် ဘၣ်တၢ်အဝဲန့ၣ် ဒွဲၣ်အူနီၤ ဘၣ်ဆၣ်ဒီးမတၤမတၤဒွဲၣ်အူဟီဒ်န့ၣ်နီၤ တၢ်တပာ်ဖျါ ပတဲတၢ်လၢပှၤတသ့ၣ်ညါဘၣ်မ့ၢ်နီၤ လၢသုးတပၤန့ၣ် တတဲစ့ၢ်ကီးလၢအဒွဲၣ်အူဘၣ်နီၤ နာ်က့လၢ ပှၤ protest တပၤန့ၣ် နာ်က့နီၤ တပာ်ဖျါစ့ၢ်ကီးလၢအဒွဲၣ်အူဘၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် တရူးကီၢ်ဒၣ်ဝဲနီၤ စဲးဖီကဟၣ်တၢ်မၤလီၢ်အူအီၣ်ထီၣ်ဒီးတၢ်ကစီၣ်ဒၣ်ဝဲနီၤ အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ ပကကွၢ်ထံၣ်နီၤ အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ကီၢ်ပယီၤ security force သ့ၣ်တဖၣ်န့ၣ်နီၤ မၤသံဝဲဒၣ်နီၤ Sunday နံၤန့ၣ် မၤသံဒၣ်ပှၤ 38 ဂၤညါနီၤ ဒီးအဝဲမ့ၢ်ဒၣ်ပှၤသံအါကတၢၢ်တနံၤစးထီၣ်ဝဲဒၣ်လၢနီၤ ပယီၤသုးဒီးဝဲပူထီၣ်လီထီၣ်တၢ်နီၤ ဒ်န့ၣ်အသိးနီၤ အဝဲသ့ၣ် ဘိးဘၣ်ရၤလီၤဝဲဒၣ် martial law မ့ၢ်နီၤ သုးတၢ်သိၣ်တၢ်သီတၢ်ဘျၢနီၤ martial law လၢနီၤ အဝဲန့ၣ် တၢ်လီၢ်ဃုတီၤမ့ၢ်နီၤ တၢ်လီၢ်ဃုတီၤနီၤ လၢ တရူး company ပှၤတရူးဖိအ company နီၤ အဝဲန့ၣ် စဲးဖီကဟၣ်တၢ်မၤလီၢ်ဒၣ်ဝဲနီၤ ဘၣ်တၢ်ဒွဲၣ်အူအီၤနီၤ ဒီးအဝဲန့ၣ် လၢ suburb မ့ၢ်နီၤ အကဲဒၣ်ဒ်သိးဝ့ၢ်တကူၣ်နီၤ အကဝီၤနီၤ အကပိာ်ကပၤနီၤ ဝ့ၢ်ဖဲန့ၣ်သ့ၣ်တဖၣ်မ့ၢ်နီၤ အဝဲန့ၣ် ပှၤ အဝဲန့ၣ် ပတဲတၢ်လၢပှၤ protest သ့ၣ်တဖၣ်န့ၣ်နီၤ ပလံးဒၣ်ဝဲနီၤ ဒီး security ဒၣ်ဝဲနီၤ ခးသံဝဲန့ၣ်နီၤ သံဝဲဒၣ် 22 ဂၤညါနီၤ အဝဲန့ၣ်နီၤ advocacy group လၢအမ့ၢ်ဝဲဒၣ်နီၤ ပှၤကတိၤန့ၢ်ခဲတၢ်လၢအမ့ၢ်ဝဲဒၣ် Assistance Association for Political Prisoner AAPP မ့ၢ်နီၤ တၢ်ကရၢကရိဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ ဒီးအကဲထီၣ်န့ၣ်နီၤ အါတက့ၢ်တၢ်လီၢ်နီၤ လၢအမ့ၢ်ဒၣ် လှိုင်သာယာ district မ့ၢ်နီၤ လှိုင်သာယာ district န့ၣ်နီၤ အတဲဝဲဒၣ်အလီၤဂာ်ဝဲဒၣ် ဒ်သိးတၢ်ဒုးပျီမ့ၢ်နီၤ became like a war zone မ့ၢ်နီၤ ဒီးအဝဲန့ၣ် ပှၤ protest တၢ်သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ကျဲးစၢးဒီသဒၢသးနီၤ ဒီးပှၤသံဝဲဒၣ်တဘျုးဂၤမ့ၢ်နီၤ တဲဒၣ်ပှၤသံဝဲဒၣ် 16 ဂၤလၢ လှိုင်သာယာ တၢ်လီၢ်ဖဲန့ၣ်နီၤ လၢ Sunday န့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်ဒီး Mandalay သ့ၣ်ဒီး ပဲခူးသ့ၣ်စ့ၢ်ကီး ပှၤသံအိၣ်နီၤ media ပာ်ဖျါထီၣ်ဝဲဒၣ်နီၤ အဝဲန့ၣ်ပလံးမ့ၢ်ဂ့ၤ ဒီးအဝဲန့ၣ် security force လၢအကဲဝဲဒၣ်သုးသ့ၣ်တဖၣ်စ့ၢ်လီၤမ့ၢ်နီၤ အခးသံဝဲဒၣ်ပှၤနီၤ အဃိသတးန့ၣ် လၢခဲခဲအံၤန့ၣ်နီၤ ကီၢ်ပယီၤန့ၣ် ပှၤသံန့ၣ်နီၤ ထီၣ်ဘးဝဲဒၣ်လၢနီၤ 138 ဂၤ အဝဲန့ၣ်အီၤဒ်န့ၣ် VOA ပာ်ဖျါထီၣ်ဝဲဒၣ်နီၤ 138 ဂၤနီၤ ဒီးတရူး embassy လၢအအိၣ်ဝဲဒၣ်လၢကီၢ်ပယီၤဖဲန့ၣ်စ့ၢ်ကီးနီၤ အဝဲသ့ၣ်တဖၣ်န့ၣ်နီၤ ကီၢ်ပယီၤဖိသ့ၣ်တဖၣ် ကီၢ်ပယီၤဖိသ့ၣ်တဖၣ်န့ၣ်နီၤ တဲဝဲဒၣ်လၢ အမ့ၢ်ဝဲဒၣ်ပှၤသ့ၣ်တဖၣ်လၢ ပတဲတၢ်လၢအိၣ်ဝဲဒၣ်လၢနီၤ ပယီၤသုးအတၢ်ပူထီၣ်လီထီၣ်လီၢ်ခံ လီၢ်ခံနီၤ မ့ၢ်ပှၤဖီၣ်ပျံၤစ့ၢ်ကီးနီၤ အဃိသတးန့ၣ် အဝဲသ့ၣ်နီၤ လဲၤ protest ဝဲဒၣ်ဖဲန့ၣ်နီၤ လၢအပူၤကွံာ်န့ၣ် ဒီးလၢအဝဲန့ၣ် တၢ်ကဲထီၣ်သးလၢနီၤ တရူးအဝဲန့ၣ် စဲးဖီကဟၣ်တၢ်မၤလီၢ်တဘျုးဖျၢၣ်နီၤ လၢ မ့ၣ်အူအီၣ်ထီၣ်တၢ်စ့ၢ်ကီးနီၤ အဝဲန့ၣ်ပှၤလၢအကဲဝဲဒၣ်တရူး citizen နီၤ ဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်နီၤ ဒီးအဝဲန့ၣ်တရူးကီၢ်ဒ်န့ၣ်နီၤ အဝဲဃ့ဝဲဒၣ်လၢကီၢ်ပယီၤနီၤ ကီၢ်ပယီၤဒၣ်ဝဲ ဒီးလီၤဆီဒၣ်တၢ်သုးဒၣ်ဝဲန့ၣ်နီၤ တဲဝဲဒၣ်လၢ ကပတုာ်ဝဲဒၣ်တၢ်စုဆူၣ်ခီၣ်တကးဝဲအံၤနီၤ ဒီးပှၤလၢအဒွဲၣ်အူဝဲဒၣ်စဲးဖီကဟၣ်န့ၣ်နီၤ တၢ်မၤလီၢ်သ့ၣ်တဖၣ်န့ၣ်နီၤ တၢ်ကဟံးန့ၢ်ဝဲဒၣ်ဂ့ၢ်ဝီမ့ၢ်နီၤ အဝဲသ့ၣ်ဃ့ထီၣ်ဝဲဒၣ်ဒ်န့ၣ် ဒီးဃ့ထီၣ်ဝဲဒၣ်တၢ်ဘံၣ်တၢ်ဘၢနီၤ ဒ်သိးတၢ်သုတမၤဟးဂီၤဝဲဒၣ်နီၤ အဝဲသ့ၣ်အစဲးဖီကဟၣ်တၢ်မၤလီၢ်တဖၣ်တဂ့ၤနီၤ ဒီးအဝဲန့ၣ်နီၤ မ့ၢ်ဝဲဒၣ် တရူးကီၢ်ဒီးဝဲအတၢ်ဂ့ၢ်တၢ်ကျိၤလၢကီၢ်ပယီၤဒီး တရူးအဝဲန့ၣ် အိၣ်လၢကီၢ်ပယီၤန့ၣ် အိၣ်ဝဲဒၣ်ခံကလုာ်နီၤ, ခံကလုာ်စံးတၢ်န့ၣ်နီၤ မ့ၢ်ဝဲဒၣ် ပှၤတရူးကီၢ်ပယီၤနီၤ, စံးတၢ်န့ၣ် Myanmar Chinese နီၤ, အဝဲန့ၣ်ပှၤတရူးဖိလၢအိၣ်ဖျဲၣ်ထီၣ်လၢကီၢ်ပယီၤ ဒိၣ်ထီၣ်လၢကီၢ်ပယီၤနီၤ, ဒီးအဝဲန့ၣ်ဒိၣ်ထီၣ်လၢကီၢ်ပယီၤတၢ်ဆဲးတၢ်လၤနီၤ တဒူၣ်, ဒီးတရူးအဝဲန့ၣ် citizen ဒၣ်ဝဲလၢအလဲၤမၤဝဲဒၣ်မုၢ်ကျိၤဝဲၤကွာ်ဒၣ်ဝဲအိၣ်ဝဲဒၣ်တဒူၣ်ဒ်န့ၣ်မ့ၢ်နီၤ. အဃိသတးန့ၣ် လၢ protest အကျါန့ၣ်နီၤ ပှၤကီၢ်ပယီၤတရူးဖိလၢအ protest ဝဲန့ၣ် အိၣ်စ့ၢ်ကီးနီၤ, အဒိလၢအပူၤကွံာ် အဝဲန့ၣ်သးစၢ်မုၣ်လၢအကဲဝဲဒၣ် Angel နီၤ, ကဲစ့ၢ်န့ၣ် အကဲဒၣ်နီၤ ကီၢ်ပယီၤတရူးမ့ၢ်နီၤ, အဝဲန့ၣ် Myanmar Chinese citizen ဒ်န့ၣ်မ့ၢ်နီၤ. ဒီးဒ်န့ၣ်အသိးတနံၤညါအံၤစ့ၢ်ကီးနီၤ ကီၢ် India နီၤ အပဒိၣ်စ့ၢ်ကီး အဝဲသ့ၣ်လၢ television လၢ ဘၣ်တၢ်အဝဲန့ၣ် ဘၣ်တၢ်အဝဲန့ၣ် interview လၢ Al Jazeera စ့ၢ်ကီး အဝဲသ့ၣ်တဲဝဲဒၣ်လၢနီၤ ပှၤလၢအတဆၣ်ထီၣ်ဝဲဒၣ်နီၤ တၢ်ပူထီၣ်လီထီၣ်ဝဲအံၤန့ၣ်နီၤ မ့ၢ်ဒၣ်တရူးနီၤ, တဲဝဲဒၣ်အဝဲသ့ၣ်တဆၣ်ထီၣ်ဝဲဒၣ်တၢ်ပူထီၣ်လီထီၣ်ဝဲအံၤ အဝဲအိၣ်လၢတၢ်လီၢ်ခံမ့ၢ်နီၤ. အဃိသတးန့ၣ် တရူးအီၤဒ်န့ၣ် အဝဲသ့ၣ်တဲလၢအဝဲသ့ၣ်တမၤဘၣ် အဝဲသ့ၣ်တမ့ၢ်ဘၣ် ဘၣ်ဆၣ်ဒီးနီၤ အဝဲန့ၣ် ကီၤလီၤသူဒီး ပတဲလဲၣ် India ဒီးတရူးစ့ၢ်ကီး အဝဲသ့ၣ်အိၣ်စ့ၢ်ကီးဒီးတၢ်ဖ့ၣ်ဆၢစ့ၢ်ကီးလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်ကတိၤဖျါထီၣ်ဝဲဒၣ်ဒ်န့ၣ်နီၤ. ဒီးလၢအဝဲန့ၣ် တၢ်လီၢ်တဘျုးတီၤနီၤ, တၢ်လီၢ်တဘျုးတီၤလၢဝ့ၢ်တကူၣ်ဖဲန့ၣ်န့ၣ်နီၤ, ပယီၤသုးဒၣ်ဝဲထုးထီၣ်ဝဲဒၣ် martial law မ့ၢ်နီၤ, လၢဝ့ၢ်တကူၣ်တၢ်လီၢ်ဖဲန့ၣ်နီၤ, ဒီးအဝဲသ့ၣ်န့ၣ်နီၤ မၤသံဝဲဒၣ်ပှၤ protest မ့ၢ်ဂ့ၤနီၤ, ပှၤလၢအဝဲန့ၣ်အထီဒါဝဲသ့ၣ်ဆူမဲာ်ကဲမဲာ်လီၤနီၤ, ဒီးပယီၤသုးအ TV channel လၢအမ့ၢ်ဝဲဒၣ်နီၤ MRTV ဒၣ်ဝဲနီၤ, အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢနီၤ, အဝဲန့ၣ် ကီၢ်ဆၣ်မ့ၢ်နီၤ, district လၢအမ့ၢ်ဝဲဒၣ် North Dagon နီၤ, South Dagon နီၤ, Dagon Seikkan နီၤ, North Okkalapa နီၤ, ဘျီဒ်န့ၣ် တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢအဝဲသ့ၣ် martial law အဖီလာ်မ့ၢ်နီၤ, ဒီးအဝဲသ့ၣ်မၤသံဝဲဒၣ်နီၤ ပှၤလၢ တဘျုးဂၤနီၤ လၢကီၢ်ပယီၤပူၤဖဲန့ၣ်နီၤ, ဒီးတၢ်သံတၢ်ပှၢ်စ့ၢ်ကီးနီၤ အါထီၣ်ဝဲဒၣ်နီၤ, တၢ်စုဆူၣ်ခီၣ်တကးစ့ၢ်ကီးနီၤ အါထီၣ်ဝဲဒၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်နီၤ, ဒီး Reuters တၢ်ကစီၣ်ဒၣ်ဝဲနီၤ အဝဲသ့ၣ် ပာ်ဖျါထီၣ်ဝဲဒၣ်လၢနီၤ လၢအဝဲန့ၣ် ကီၢ်ပယီၤနီၤ ဒ်သိးလၢ မါဒလ့ ဒီးအဝဲန့ၣ် ဘျံးတဝဲၢ်နီၤ, ဘျံးတဝဲၢ်တပၤန့ၣ် ဒီးအဝဲန့ၣ်ဝ့ၢ်တကူၣ်နီၤ တၢ်လီၢ်သ့ၣ်တဖၣ်န့ၣ်နီၤ ပှၤသံဝဲဒၣ်အါကတၢၢ်လီၤမ့ၢ်နီၤ, လၢ လၢတၢ်ယၤတၢ်လီၢ်ဖဲန့ၣ်သ့ၣ်တဖၣ်နီၤ, ဒီးတဲဝဲဒၣ်လၢနီၤ တရူးအ factories နီၤ, တရူးအစဲးဖီကဟၣ်တၢ်မၤလီၢ်ဒၣ်ဝဲန့ၣ် မ့ၣ်အူအီၣ်ထီၣ်တၢ်န့ၣ်နီၤ, တဲဒၣ် ပှၤ protester အဂၤ 2000 ထဲန့ၣ်ညါန့ၣ် အဝဲသ့ၣ် block ဃာ်ဝဲဒၣ်ကျဲမ့ၢ်နီၤ, ဒ်သိးလၢအဝဲန့ၣ် fire အဝဲန့ၣ် မ့ၢ်ဒ်လဲၣ် fire truck နီၤ, သိလ့ၣ်လၢအခးသံမ့ၣ်အူနီၤ, လဲၤဝဲဒၣ်သုတသ့တဂ့ၤအဂီၢ်မ့ၢ်နီၤ, သိလ့ၣ်ဟဲခံခိၣ်လၢကလဲၤမၤလီၤပံာ်မ့ၣ်အူဒီး အဝဲသ့ၣ် block ဃာ်ဝဲဒၣ်မ့ၢ်နီၤ, ခဲအံၤန့ၣ် ကီၢ်ပယီၤန့ၣ် အဝဲသ့ၣ် သဘံမးဝဲဒၣ် boycott ဝဲဒၣ် ပတဲလဲၣ် တရူးတၢ်ဖိတၢ်လံၤသ့ၣ်, ဒီးအဝဲန့ၣ် boycott ဝဲဒၣ်တရူးကီၢ်နီၤ, ဘၣ်ဆၣ်ဒီးတမ့ၢ်ဝဲဒၣ်ပှၤတရူးဖိလၢအအိၣ်ဖျဲၣ်ဖဲန့ၣ်ဘၣ်, အဝဲသ့ၣ်တဲဒၣ် မ့ၢ်ပှၤသ့ၣ်တဖၣ်န့ၣ် ကဲဒၣ် ပှၤလၢအဆၢထၢၣ်ဒီးအဝဲသ့ၣ်လီၤမ့ၢ်နီၤ, မ့ၢ်ပှၤသ့ၣ်တဖၣ်လီၤဆီဒၣ်တၢ်လီၤလၢတရူးကီၢ်ဒီး အဝဲန့ၣ်ပှၤလၢအကဲတရူး citizen စ့စ့သ့ၣ်တဖၣ်န့ၣ် အဝဲသ့ၣ်ထီဒါဝဲဒၣ်နီၤ, ဒီးခဲအံၤန့ၣ် အဝဲသ့ၣ်တဆၣ်ထီၣ်ဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လၢနီၤ ကီၢ်ပယီၤဒၣ်ဝဲန့ၣ်နီၤ ကပှ့ၤအီၣ်တၢ်လၢအဝဲန့ၣ် အကဲထီၣ်ဝဲဒၣ်လၢထံလီၢ်ကီၢ်ပူၤမ့ၢ်နီၤ, လၢဒ်သိး မ့မ့ၢ်လၢကီၢ်အမဲရကၤလၢအပူၤကွံာ်န့ၣ်နီၤ အဝဲန့ၣ် made in America မ့ၢ်ဧါ, အဃိသတးန့ၣ် ခဲအံၤန့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢနီၤ ထံဖိကီၢ်ဖိဒၣ်ဝဲကသူတၢ်ကပှ့ၤတၢ်လၢနီၤ made in Myanmar သ့ၣ်တဖၣ်မ့ၢ်နီၤ, တၢ်အီၣ်တၢ်အီမ့ၢ်ဂ့ၤဒ်န့ၣ်သ့ၣ်တဖၣ်မ့ၢ်နီၤ, အဝဲန့ၣ်နီၤ ကဲဝဲဒၣ်ကီၢ်ပယီၤဒီးတရူးကီၢ်တၢ်အိၣ်သးမ့ၢ်နီၤ. ဒီးခဲအံၤန့ၣ်နီၤ ပကလဲၤဝဲဒၣ်လၢနီၤ တၢ်ကစီၣ်နီၤ, တၢ်ကစီၣ် separate တနီၤနီၤ ဘၣ်ဃးဝဲဒၣ်လၢနီၤ ပှၤကီၢ်ပယီၤဖိနီၤ, ပှၤကီၢ်ပယီၤဖိအတၢ်တူၢ်ဘၣ်ခီၣ်ဘၣ် ဒီးပကကွၢ်ဝဲဒၣ်လၢတၢ်ဂီၤသ့ၣ်တဖၣ်မ့ၢ်နီၤ. အဝဲအံၤန့ၣ်နီၤ ကဲဝဲဒၣ်တၢ်ဂီၤလၢနီၤ Facebook ပူၤနီၤ ပှၤပာ်ထီၣ်ဝဲဒၣ်နီၤ လၢပှၤကီၢ်ပယီၤဖိဒွဲၣ်အူဝဲဒၣ်နီၤ Xi Jinping လၢအကဲဝဲဒၣ်နီၤ China president မ့ၢ်နီၤ, Chinese president နီၤ, ပှၤတရူး အဝဲန့ၣ်အ president နီၤ, ဒီး ပကကွၢ်စၢ်ဝဲနီၤ တၢ်ဂီၤလၢအဝဲန့ၣ် လၢအံၤတခါန့ၣ်နီၤ, လၢအံၤတခါန့ၣ် နကွၢ်စၢ်ကွၢ်ကီၢ်ပယီၤနီၤ, အဝဲန့ၣ်ကမ့ၢ်ဝဲဒၣ်လၢဝ့ၢ်တကူၣ်တၢ်လီၢ်တတီၤတီၤနီၤ, ဒ်တၢ်ဂီၤပာ်ဖျါအသိးနီၤ တၢ်ဟးဂူာ်ဟးဂီၤနီၤ, ဒီးတၢ်တဘၣ်လီၢ်ဘၣ်စးနီၤ တၢ်တၢထီၣ်တၢလီၤနီၤ, အဝဲအံၤန့ၣ်နီၤ ကျဲတဘိအံၤလီၤဂာ်လၢယက့ၤခါန့ၣ် ယလဲၤခီဘၣ် နာ်က့တသ့ၣ်ညါဘၣ်နီၤ, နာ်က့ဝ့ၢ်ပူၤလီၤမ့ၢ်နီၤ, နကွၢ်လၢကျဲန့ၣ် နသ့ၣ်ညါလီၤ နဝ့ၢ်ပူၤဝဲန့ၣ်နီၤ, လီၤဂာ်ဝဲဒၣ်ဒ်သိးအဝဲန့ၣ်တၢ်ဒူပျီတခါမ့ၢ်နီၤ, ဒီးတၢ်ဂီၤအံၤန့ၣ်နီၤ ယဆိကမိၣ်ကမ့ၢ်ဝဲဒၣ်လၢတရူးစဲးဖီကဟၣ် စဲးဖီကဟၣ်သးမၤလီၤမ့ၢ်နီၤ, အူအီၣ်ထီၣ်ဝဲဒၣ်အဂ့ၢ်မ့ၢ်နီၤ, အလီၢ်မ့ၢ်နီၤ. ဒီးခဲအံၤန့ၣ်နီၤ လၢပှၤ protest န့ၣ်နီၤ ပှၤလၢ ပျ့ၤလိာ်ကျိတပၤနီၤ, ပှၤကညီမ့ၢ်ဂ့ၤ သူၣ်ဘီၣ်သးစၢ်လၢပျ့ၤလိာ်ကျိတပၤလၢ Ayeyarwady တိုင်းနီၤ, အဝဲသ့ၣ်တဖၣ်န့ၣ်နီၤ protest ဝဲဒၣ်လၢနီၤ လူၤမဲာ်မ့ၢ်နီၤ, စံးတၢ်န့ၣ် protest လၢပှၤကညီနီၢ်ကစၢ်တပၤဘၣ်နီၤ. အဃိသတးန့ၣ် ပကကွၢ်ဝဲဒၣ်နီၤ, အဝဲန့ၣ်ယမၤန့ၢ်ဃာ်ဝဲဒၣ်တၢ်ဂီၤနီၤ, က့ၤက့ၤကွၢ်က့ၤဝဲဒၣ် အိၣ်အါတလၢ အိၣ်လၢအဝဲတခါနီၤ, အဝဲန့ၣ် နန်းစိုးရဖန်း ဒီးဝဲပာ်ဖျါထီၣ်ဝဲဒၣ်နီၤ, ဒီးကွၢ်ဝဲဒၣ်တၢ်ဂီၤနီၤ, အဝဲန့ၣ်ကွဲးလီၤဝဲဒၣ် သတိနီၤ, ဤသပိတ်စစ်ကြောင်းအားနီၤ ဖျက်ဆီးနှောင့်ယှက်သူသည် လူသတ်အကြမ်းဖက်စစ်အုပ်စုထံတွင် ကျွန်ခံလိုသော ပြည်သူ့သစ္စာဖောက်လောက်ကောင်များသာဖြစ်သည်နီၤ. အဝဲကွဲးလီၤဝဲဒၣ်မ့ၢ်နီၤ, ပှၤလၢအမ့ၢ်မၤဟးဂီၤဝဲဒၣ်နီၤ, အဝဲသ့ၣ်အသပိတ်နီၤ, အဝဲန့ၣ်သပိတ်နီၤ, ပှၤပာ်လီၤဝဲဒၣ်တၢ်ဂီၤ ဒီးလံာ်လၢအထီဒါဝဲဒၣ်ပယီၤသုးလီၤ. ဘၣ်ဆၣ်ဒီးပှၤကညီန့ၣ်တအိၣ်နီတဂၤဘၣ်နီၤ, ဒီးကွဲးလီၤမုၢ်ကၢဒ်န့ၣ်တဲဒၣ် ပှၤတဂၤဂၤလၢအမၤဟးဂီၤ မ့ၢ်မၤဟးဂီၤဝဲဒၣ်တၢ်ဝဲအံၤန့ၣ် မ့ၢ်ဝဲဒၣ်ပှၤလၢနီၤ အဲၣ်ဒိးကဲဝဲဒၣ်သုးအကုၢ်အပှၤနီၤ, ဒီးအဝဲန့ၣ်မ့ၢ်ပှၤလၢအထီဒါဝဲဒၣ်နီၤ အယိကဒါဘီလၢထံဖိကီၢ်ဖိအဖီခိၣ်နီၤ, ဒီးကမ့ၢ်ဝဲဒၣ်ပှၤလၢအကဲဝဲဒၣ်ဒ်သိးလၢၢ်အသိးမ့ၢ်နီၤ. အဃိသတးန့ၣ် အဝဲအံၤန့ၣ်နီၤ အဝဲသ့ၣ်ပာ်လီၤဝဲဒၣ်တၢ်ဂီၤနီၤ, ပာ်ဃုာ်စ့ၢ်ကီးဝဲဒၣ်နီၤ ကညီသးစၢ်နီၤ, ဒီးပှၤသးဝံၣ်တၢ်မံၤဟူသၣ်ဖျါ အဝဲန့ၣ် စီၤဘျဲး တမ့ၢ်စီၤဖိခွါနီၤ, တမ့ၢ်စီၤဘျဲးဘၣ် စီၤဖိခွါနီၤ, လၢပယီၤသုးဖီၣ်ဃာ်ဝဲနီၤ, ဒီးပာ်လီၤစ့ၢ်ကီးဝဲဒၣ်နီၤ abolish 2008 constitution နီၤ, တၢ်ကမၤဟးဂီၤကွံာ်ဝဲဒၣ် 2008 constitution နီၤ, အာဏာရှင်စနစ်ဖျက်သိမ်းရေးနီၤ. အဃိသတးန့ၣ် ပှၤကညီနီၣ်တယၢ်ပာ်စ့ၢ်ကီးနီၤ, ဒီးအဝဲသ့ၣ်ပာ်လီၤဝဲဒၣ်နီၣ်တယၢ်အသူနီၤ, နီၣ်တယၢ်အသူအခီပညီန့ၣ်နီၤ တၢ်သူၣ်အုးသးအုးနီၤ, လၢအဝဲန့ၣ်ပှၤသူၣ်ဘီၣ်သးစၢ်မ့ၢ်ဂ့ၤ, ဒီးပှၤလၢအဝဲန့ၣ် အသးသမူလီၤကွံာ်ဝဲဒၣ်လၢ protest သ့ၣ်တဖၣ်အဂီၢ်မ့ၢ်နီၤ, အဝဲသ့ၣ်ပာ်လီၤဝဲဒၣ်နီၤ နီၣ်တယၢ်လၢအသူဒ်န့ၣ်နီၤ. အဃိသတးန့ၣ် ဆိကမိၣ်အဝဲန့ၣ် smart ဖးဒိၣ်မ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ် လၢအထီဒါဝဲဒၣ်နီၤ ပယီၤသုးဝဲအံၤ, ဘၣ်ဆၣ်ဒီးနီၤ အဝဲန့ၣ် တၢ်သံတၢ်ပှၢ်တကဲထီၣ်ဘၣ်မ့ၢ်နီၤ, လၢတဘိကျဲန့ၣ် smart ဖးဒိၣ်ညါ အဝဲန့ၣ်ကဲဒၣ် သူၣ်ဘီၣ်သးစၢ်လၢ အ့ရဝတီတပၤနီၤ, ဒီးယနၢ်ပၢၢ်လၢပာ်ဃုာ်စ့ၢ်ကီး ပှၤကညီအိၣ်အါမးနီၤ လၢပျ့ၤလိာ်ကျိနီၤ အ့ရဝတီဖဲန့ၣ်နီၤ, အဝဲသ့ၣ်တၢ်ဟူးတၢ်ဂဲၤမ့ၢ်နီၤ. ဒီးပကကွၢ်ဝဲဒၣ်ဆူညါတခါန့ၣ်နီၤ အဝဲန့ၣ် မၤဒ်လဲၣ် သီခါန့ၣ် အကၤတၢ်ဂီၤမ့ၢ်ဧါနီၤ, ပသ့ၣ်ညါလၢနီၤ သင်္ကန်းန့ၣ်ကဲဝဲဒၣ်အနံၤရောင်မ့ၢ်ဧါနီၤ, ပယီၤသုးမၤတထံၣ်န့ၣ်နီၤ သင်္ကန်းကဲထီၣ်လၢအလါကၠီလံနီၤ, အဃိသတးန့ၣ် မ့ၢ်တၢ်န့ၣ် အဘၣ်ကျဲလဲၣ် အတဘၣ်ကျဲလဲၣ် အသ့ၣ်ညါဘၣ်နီၤ, ဒီးယ save ဃာ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်အိၣ်နီၤ, အဃိသတးန့ၣ် ကက့ၤကွၢ်လီၤဒီးအဝဲန့ၣ် ဒီးတၢ်ဂီၤတခါအံၤန့ၣ်နီၤ လၢ အမရပူရမြို့နီၤ ကွဲးဒၣ်နီၤ လၢအမရပူရမြို့နီၤ မဟာဂန္ဓရုံကျောင်းတိုက်ဖဲန့ၣ်နီၤ သံဃာသ့ၣ်တဖၣ်နီၤ သီခါသ့ၣ်တဖၣ်နီၤ အဝဲသ့ၣ်ရူဝဲဒၣ်မ့ၢ်နီၤ ပရိမေတ္တာနီၤ သစ္စာအဓိဋ္ဌာန်နီၤ ရူဝဲဒၣ် ဒီးအဝဲန့ၣ် ပတဲတၢ်လဲၣ် မ့ၢ်တၢ်ပိၢ်ဝဲဒၣ်လၢနီၤ ပှၤကီၢ်ပယီၤဖိနီၤ သ့ၣ်တဖၣ်နီၤ ကပူၤဖျဲးအဂီၢ်မ့ၢ်နီၤ အဝဲန့ၣ်နီၤ လၢအံၤ အဝဲန့ၣ် တၢ်ဂီၤအဂၤတခါနီၤ လၢအံၤ အဝဲန့ၣ် security force ဒၣ်ဝဲနီၤ မၤဟးဂီၤဝဲဒၣ်ပှၤနီၣ်စဲးကါသ့ၣ်တဖၣ်နီၤ အစဲးကါမ့ၢ်နီၤ တကျၢၢ်ကွံာ်ဝဲဒၣ်မ့ၢ်နီၤ. အဃိသတးန့ၣ် ပှၤမၤအီၣ်တၢ်မုၢ်ဆ့ၣ်မုၢ်ဂီၤလီၤနီၤ တဘၣ်ဒိဘၣ်ထံးအဝဲသ့ၣ်ဒၣ်လဲာ်နီၤ အဝဲသ့ၣ်တဖၣ်န့ၣ်နီၤ အဝဲန့ၣ် အဝဲသ့ၣ်တဖၣ်န့ၣ် မၤဟးဂူာ်ဟးဂီၤပှၤထံဖိကီၢ်ဖိအတၢ်မ့ၢ်နီၤ. ဒီးဆူညါတခါန့ၣ်နီၤ အကပျးန့ၢ်သုနီၤ video ဘၣ်ဃးဝဲဒၣ်လၢ သဘိတ်နီၤ အကဲဝဲဒၣ် protest လၢတၢ်ခံနီၤ လၢလဲဒၢဖဲန့ၣ်မ့ၢ်နီၤ. အဃိသတးန့ၣ် ပကကွၢ်စးဝဲတစဲးဖိနီၤ အဝဲသ့ၣ် protest န့ၣ် လၢမုၢ်ဆါခီတကးဘၣ်နီၤ လၢတၢ်ခံစ့ၢ်ကီးနီၤ. ဒီးလဲဒၢန့ၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် အိၣ်စ့ၢ်ကီးဝဲဒၣ်လၢနီၤ ရန်ကုန် township မ့ၢ်နီၤ ဝ့ၢ်တကူၣ် township အကျါမ့ၢ်နီၤ. အဝဲန့ၣ် လီၤဂာ်ဝဲဒၣ်လၢ မုၢ်ဃ့ၢ်လီၤမ့ၢ်နီၤ, တၢ်တခံတဝာ်ဒံးဘၣ်, ဘၣ်ဆၣ်ဒီးတၢ်ဂီၤဟဲထီၣ်အဂၤလၢ လၢတၢ်ခံးအဝဲသ့ၣ်ဒွဲၣ်ထီၣ်ပနဲအိၣ်မ့ၢ်နီၤ, ယဆိကမိၣ်အမၤန့ၣ် စးထီၣ်လၢမုၢ်ဃ့ၢ်လီၤဒီးတၢ်ခံးဒ်န့ၣ်မ့ၢ်နီၤ. ဒီးအဝဲန့ၣ်နီၤ ကပျးန့ၢ်သုအဂၤတခါန့ၣ် သးစၢ်တဂၤအံၤနီၤ အဝဲပှၤခးဘၣ်အီၣ်နီၤ, ဒီးကသံဒံးဒၣ်လဲာ်နီၤ အဝဲတဲဒၣ်ထီဒါဝဲဒၣ် ပတဲတၢ်လဲၣ် ပာ်ဆူၣ်အသးဒီး ထီဒါဒၣ်ပယီၤသုးအီၤနီၤ. အဃိသတးန့ၣ် ပကွၢ်စဲးဖိနီၤ. OK, OK, ယောက်ျား, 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 ဇွဲမလျှော့နဲ့, သေခါမှသေရောပဲဟဲ့, ဇွဲမလျှော့နဲ့, ယောက်ျား, တပ် 3 6 နော်, ဘာမှမဖြစ်ဘူး, သက်သာသွား တယ်, ဘာမှမဖြစ်ဘူး, ငါတို့ရှေ့တိုက်, ဘာမှမဖြစ်ဘူး, အားတင်းတော့, ငါတို့ရှေ့နော်, ရှေ့ဆက်ပြီးတိုက်ပွဲဝင်အောင်ပါ, အားတင်းတော့, နော်, အားတင်းတော့, ငါရှိတယ်, ဘာမှမဖြစ်ဘူးနော်, အခုဘာလဲ, လေမရဘူးလား, အောက်ဆီဂျင်မရဘူး, ခဏနေ, ခဏနေ, လုပ်ပေးမယ်, လုပ်ပေးမယ်, ရှူကြည့်လိုက်, ရလား, ရလား, အားတင်းတော့, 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 မလုပ်, အေးဆေး, အဆင်ပြေလား, အဆင်ပြေတယ်ပြော, အားတင်းတော့, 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 ဒီမှာပုံနေ, ဟုတ်တယ်, လုပ်ပေးမယ်, လုပ်ပေးမယ်, ဘာမှမဖြစ်ဘူး, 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 ဘာမှမဖြစ်ဘူးနော်, fighting ကို fighting, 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 အခု သက်သက်သာနေ မအိပ်နဲ့, မအိပ်နဲ့, အိပ်စရာမလိုဘူး, အိပ်စရာမလိုဘူး, ငါ့ကိုကြည့်, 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 လေအဆင်ပြေမလား, အသက်ရှင်နေတဲ့ သက်သာလား, မသက်သာဘူး, ဘာမှမဖြစ်ဘူး, သက်သာသွားလိမ့်မယ်, သက်သာသွားမယ်, တားရအောင်, သက်သာသွားမယ်, အောက်ဆီဂျင်ပေးရတယ်, အောက်ဆီဂျင်ပေးရတယ်, အေးဆေး, အေးဆေး, fighting, အားတင်းတော့, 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 ဘာမှမဖြစ်ဘူး, ငါတို့ရှိ, ဘာမှမဖြစ်ဘူး, ငါရှိတယ်ကွာ. ငါမအိပ်နဲ့နော်, အိပ်စရာမလို, ငါရှိတယ်. အောက်ဆီဂျင်ကောင်းတယ်, ဟိုကနှလုံးကောင်တော့ကျနေတယ်, ဘာဖြစ်, fighting, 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 အဆင်ပြေတယ်ကို, ဘာဖြစ်, အေးဆေး, အောက်ဆီဂျင်ကောင်းတယ်, အေးဆေးပဲ, အဆင်ပြေတယ်, အေးဆေး, ဗိုက်ကကျတယ်, ဗိုက်က, ဗိုက်က, လုပ်ပေးမယ်, လုပ်ပေးမယ်. အဆင်ပြေသွားတယ်. ဒီးအဝဲန့ၣ် အတဲဝဲဒၣ်မ့ၢ် ပိာ်ခွါလီၤမ့ၢ်နီၤ, ပာ်ဆူၣ်သးမ့ၢ်နီၤ, တဘၣ်မံဒံးနီၤ, အဝဲန့ၣ် မ့ၢ်မံန့ၣ် ဘၣ်ယိၣ်ဝဲဒၣ်လၢတပၢၢ်ထီၣ်လၢၤဘၣ်မ့ၢ်နီၤ, အဃိသတးန့ၣ် ကျဲးစၢးကတိၤဟ့ၣ်ဂံၢ်ဟ့ၣ်ဘါဝဲအီၤနီၤ, ဒီးယကကွၢ်ဘျီန့ၣ်န့ၣ် ယထံၣ်ဝဲဒၣ်လၢဆ့ကၤတဘ့ၣ်န့ၣ်နီၤ, နသုကွၢ်တလီၤဂာ်လၢပှၤကညီဆ့ကၤယၤနီၤ, ယကွၢ်အလီၤဂာ်လၢပှၤကညီဆ့ကၤအီၤနီၤ, အဃိသတးန့ၣ် မ့ၢ်အကဲပှၤကညီအတသ့ၣ်ညါဘၣ်, ဘၣ်မနုၤဃိလဲၣ် ကီၢ်ပယီၤပူၤန့ၣ် ပှၤကညီသ့ၣ်အါတက့ၢ်တဲပယီၤကျိာ်စ့ၢ်ကီးလီၤမ့ၢ်နီၤ, အဃိသတးန့ၣ် အဝဲအသကိးဟ့ၣ်ဆူၣ်ထီၣ်ဂံၢ်ဘါနီၤ, နာ်က့ယကွၢ်န့ၣ်လီၤဂာ်လၢ ပတဆၢသ့ဘၣ် နာ်က့လီၤဂာ်လၢတၢ်မုၢ်လၢ်တအိၣ်ဒိၣ်ဒိၣ်ဘၣ်နီၤ, အဝဲဘၣ်ဒိဒီး ကွၢ်လၢအပိစၢ်န့ၣ် အဝဲကသးပ့ၤနီၣ်သးလီၤနီၤ, ကသးတပၢၢ်ဘၣ်မ့ၢ်နီၤ. ဒီးအဝဲအံၤန့ၣ်နီၤ ယကပျးန့ၢ်သုတၢ်ဂီၤဒီးယကတဲဝဲဒၣ်အဂ့ၢ်တစဲးဖိနီၤ, အဝဲအံၤန့ၣ်နီၤ အဝဲန့ၣ် ပှၤသးစၢ်တဂၤနီၤ အဝဲအသးနံၣ်အိၣ်ဝဲဒၣ် 25 နံၣ်မ့ၢ်နီၤ, အမံၤမ့ၢ်ဝဲဒၣ် ချစ်ကိုကိုဖြိုး မ့ၢ်နီၤ, အဝဲ လဲၤ protest မ့ၢ်နီၤ, ဘျီဒ်န့ၣ် အဝဲဒီဃာ်စၢၤဝဲဒၣ် ဒီဃာ်စၢၤတၢ်လၢမဲာ်ညါမ့ၢ်နီၤ, ဘျီဒ်န့ၣ် security တဝဲနီၤ ခးဘၣ်ဝဲဒၣ်အကိာ်ဘိဒီးအစုမ့ၢ်နီၤ, အဃိသတးန့ၣ် အဝဲသံမ့ၢ်နီၤ, အဝဲသံဝဲဒၣ်ဖဲန့ၣ်ဒီး အဝဲသံဝဲဒၣ်လၢ လါမၢ်ၡး 14 သီ 2021 မ့ၢ်နီၤ, ဒီးတဲဝဲဒၣ်အမါဒီးအဖိအိၣ်တ့ၢ်မ့ၢ်နီၤ, အဝဲန့ၣ် အဖိအိၣ်တ့ၢ် အမါတဂၤဒီးအဖိအိၣ်တ့ၢ်မ့ၢ်နီၤ, အဃိသတးန့ၣ် လၢပှၤသံအကျါတဂၤမ့ၢ်နီၤ. အဝဲအံၤန့ၣ် အမါဘၣ်ယၤနီၤ, အမါဒီးအဖိမ့ၢ်နီၤ. ဒီးအအံၤစ့ၢ်ကီးနီၤ ပှၤသးစၢ်ဂၤတဂၤလၢအသံမ့ၢ်နီၤ, အမံၤမ့ၢ်ဒၣ် ထက်မြအောင် မ့ၢ်နီၤ, လၢပြည်မြို့ မ့ၢ်နီၤ, အဝဲန့ၣ် အရှည်ကြီး မ့ၢ်နီၤ, အသံစ့ၢ်ကီးဝဲဒၣ်လၢတၢ်တနံၤဃီန့ၣ်နီၤ. ဒီးပကကွၢ်စးဒီးတဂၤအံၤစ့ၢ်ကီးနီၤ, အမ့ၢ်ဝဲဒၣ်သးစၢ်မုၣ်တဂၤနီၤ, အဝဲန့ၣ် လၢမါတလ့တပၤဟီ အခီၣ်ထံး အဝဲန့ၣ် စ့ဖးဝဲဒၣ်အဂီၤန့ၣ် အဝဲန့ၣ်အိၣ်နာ်က့ အါတလၢန့ၣ် တဘျီဃီန့ၣ် က့ၤဃုကီမးနီၤ, အဝဲသးစၢ်မုၣ်တဂၤစ့ၢ်ကီးနီၤ, အဝဲကဲဝဲဒၣ် Muslim စ့ၢ်ကီးနီၤ, အဝဲသံစ့ၢ်ကီးနီၤ. ဒီးပှၤသံသ့ၣ်တဖၣ်အံၤန့ၣ်နီၤ နကွၢ်န့ၣ်နီၤ အါတက့ၢ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ, ဒီးအဝဲအံၤတၢ်ဂီၤတဘ့ၣ်န့ၣ်နီၤ လီၤသးအုးဒိၣ်မးမ့ၢ်နီၤ, ယကွၢ်ထံထံလီၤန့ၣ်န့ၣ်နီၤ, အံၤသးစၢ်တဂၤနီၤ, ဘျီဒ်န့ၣ် အသကိးဒၣ်ဝဲနီၤ, အသကိးဒၣ်ဝဲန့ၣ် လီၤဃံၤလံနီၤ, မ့ၢ်ပှၤခးဘၣ်သ့ၣ်ညါဘၣ်, လၢန့ၣ် အဝဲကၠီၤဃာ်ဝဲဒၣ် မ့ၢ်အကဲဝဲဒၣ် ထးဝါက့ဧါနီၤ, ဒီသဒၢသးနီၤ, ဒီးအနီၢ်ကစၢ်ဒၣ်ဝဲန့ၣ် လီၤဂာ်လၢအပျံၤတၢ်က့နီၤ, ဒီး မဲာ်ထံမဲာ်နိက့ၤမ့ၢ်နီၤ, ဘၣ်ဆၣ်ဒီးအစုတပၤန့ၣ် ဆိးဃၣ်ဝဲဒၣ်သကိးတဂၤမးမးနီၤ, ဒီးပကွၢ်ဝဲဒၣ်န့ၣ် ပှၤတဂၤအံၤန့ၣ် ပှၤသးစၢ်လီၤမ့ၢ်နီၤ, မ့ၢ်ပှၤကအိၣ်န့ၣ် အသးနံၣ်အဆူၣ်အတၢၢ်န့ၣ် 20 20 ဘျဲၣ်ထဲန့ၣ်မ့ၢ်နီၤ, အဃိသတးန့ၣ် ယကွၢ်တၢ်ဂီၤတဘ့ၣ်န့ၣ် လီၤသးဘၣ်ဒိဒိၣ်မးမ့ၢ်နီၤ, ပာ်ဖျါထီၣ်ဝဲဒၣ်လၢအဝဲန့ၣ် တၢ်ကီတၢ်ခဲအဆၢကတီၢ်န့ၣ်မ့ၢ်နီၤ တပျၢ်လိာ်သးစုဘၣ်မ့ၢ်နီၤ, အဝဲသ့ၣ်ဒ်န့ၣ်နီၤ, အဃိသတးန့ၣ် သူၣ်ဘီၣ်သးစၢ်တဂၤနီၤ, ဒီးအဝဲန့ၣ်နီၤ အဂၤန့ၣ် အဂၤန့ၣ်လၢအံၤနီၤ ကတဲဘၣ်ဃးဝဲဒၣ်လၢသးစၢ်တဂၤအံၤတစဲးနီၤ, သးစၢ်တဂၤအံၤနီၤ, မ့ၢ်သးစၢ်တဂၤအံၤန့ၣ်နီၤ အကဲဝဲဒၣ်တရူးနီၤ, အမံၤမ့ၢ်ဝဲဒၣ်နီၤ ခန့်ကြာဟိန်း ဟီနီၤ, အိၣ်ဝဲဒၣ် 17 နံၣ်လီၤနီၤ, အမိၢ်တဲဝဲဒၣ်လၢနီၤ အဝဲန့ၣ် 18 နံၣ်ဒၣ်လဲာ်တပှဲၤဒံးဘၣ်မ့ၢ်နီၤ, အဝဲန့ၣ် ခန့်ညားဟိန်း နီၤ, အမံၤမ့ၢ်ဝဲဒၣ် ခန့်ညားဟိန်း မ့ၢ်နီၤ, အဃိသတးန့ၣ် အဝဲန့ၣ် ပှၤခးန့ၣ်ဘၣ်ဝဲဒၣ်လၢအခိၣ်သးဃံမ့ၢ်နီၤ, ခိၣ်သးဃံ, ဒီးပှၤခးန့ၣ်သၢထံၣ်ညါမ့ၢ်နီၤ, အဃိသတးန့ၣ် အဝဲသံနီၤ, ဒီး video ထီၣ်တခါလၢအဝဲအမိၢ်ဒၣ်ဝဲကတိၤတၢ်မ့ၢ်နီၤ, လၢပယီၤကျိာ်လီၤနီၤ, ယကဒုးကနၣ်သုတဖှံတဝၢ်နီၤ, မ့ၢ်ဝံၤန့ၣ် ယကတဲပျးသုနီၤ, လၢအဝဲတဲဒၣ်ဒ်လဲၣ် ဘၣ်မနုၤဃိလၢပှၤလၢနၢ်ပၢၢ်ပယီၤဆၢဒီးကနၢ်ပၢၢ်, ပှၤလၢတနၢ်ပၢၢ်ဆၢဘၣ်ဒီးပကတဲစၢၤမ့ၢ်နီၤ. နော် အဲ့တော့ အခု ကျမ ပြောလိုက်မယ်နော် ဗမာပြည်မှာ ရှိနေတဲ့ ဗမာတွေ ကျမတို့ တရုတ်ကို မမုန်းပါနဲ့။ ကျမက တရုတ်အစစ် ဒီတစ်စက်မှတော့ ကျမ အဖေနဲ့ အမေက ဗမာစကား တစ်လုံးမှတော့ မပြောဘူး။ အဲ့လို စစ်ပါနော်။ အဲ့တော့ ကျမ အခု ကျမလေ မေမေ ပြောခွင့်ပေးပါစေ ငါ့ကို ငါပြောမယ် မေမေ ငါ နောက်တော့ ငါ ဘယ်တော့မှ မပြောနိုင်တော့ဘူးနော်။ ရေတစ်စက်မှတော့ မရောဘူးနော်။ ငါ့အဖေနဲ့ အမေကလေ ရေတစ်စက်မှတော့ မရော ဗမာစကားတော့ မပြောတတ်ဘူးနော်။ ဒါပေမဲ့ ညီမတို့ ဗမာလူမျိုးတွေက သိထားဖို့ပါ ငါတို့ တရုတ်ပြည်ရဲ့ ဗမာနဲ့ တရုတ်ပြည်က တရုတ်နဲ့ ဒီဗမာပြည်က တရုတ်နဲ့ မတူဘူး။ စိတ်ဓာတ်ချင်း မတူဘူး။ အခု ကျမ တရုတ်အစစ်စစ်နော်။ ကျမ သားတစ်ယောက် ဆုံးရှုံးလိုက်ရပြီနော်။ ခင်ဗျား ခေါင်းထဲမှာ ထည့်ထားလိုက်တော့နော်။ ကျမတို့က ဗမာပြည်မှာ မွေးတဲ့အတွက်ကြောင့် ဗမာပြည်မှာ ထမင်းစားတဲ့အတွက်ကြောင့် ဗမာပြည် ရေသောက်တဲ့အတွက်ကြောင့် ဗမာစိတ်ဓာတ်ရှိတယ်။ ဘုရားတရားသိတယ်။ တရုတ်နဲ့တော့ မယှဉ်နဲ့။ တရုတ်နဲ့ ပတ်သက်လာရင် ဗမာပြည်က တရုတ်တွေကို မပုတ်ခတ်ပါနဲ့။ စည်းရုံးပါ အတတ်နိုင်ဆုံး။ အခု ကျမသား ဆရာဝန်တစ်ယောက် ကျမ ပေးဆပ်လိုက်ရပြီနော်။ ဒါလေ အကုန်လုံးသိအောင်လို့ ကျမ တစ်ခါတည်း ကြေညာထားတာ။ တစ်ခါတည်း ကြေညာထားတာနော်။ မဟုတ်လို့ရှိရင် ကျမတို့ တရုတ်လေ စောက်တရုတ်လေ အဲ့လို မပြောနဲ့နော်။ ညီမတို့ စိတ်ဝမ်းမကွဲနဲ့ အမတို့ ဘာဖြစ်လို့လဲ သိလား။ အမတို့ ဗမာပြည်မှာ မွေးတာ အမတို့ ရှမ်းပြည်မြောက်ပိုင်းမှာနော်။ အဖေနဲ့ အမေဆိုရင် တရုတ်စကား တစ်ခွန်းမှတော့ မပြောဘူး။ အဖိုး အဖွား အုတ်ဂူက တရုတ်ပြည်မှာ ရှိတယ်။ တရုတ်သမ္မတကို အမ ပြောလို့ရတယ်။ အမတို့ ဇာတိက ဘယ်မှာလဲနော်။ ပြောလို့ရတယ်နော်။ အမတို့က ဗမာပြည်မှာ မွေးတာ။ အမတို့က ဗမာစိတ်ပဲ ရှိတယ်။ ဘုရားတရားလုပ်တယ်။ ဘုရားတရားသိတယ်။ အလှူအတန်းသိတယ်နော်။ သူတို့နဲ့ မယှဉ်နဲ့နော်။ တရုတ်ပြည်က တရုတ်နဲ့ ဘယ်တော့မှ မယှဉ်နဲ့။ ဗမာပြည်က တရုတ်ကို နားလည်ပေးပါ။ မယှဉ်ကြပါနဲ့။ အခု ကျမ တစ်ယောက် သားတစ်ယောက် ဆုံးရှုံးလိုက်ပြီ။ ဟုတ်တယ်နော်။ ကျမတို့က ကျမရဲ့ ဇာတိက ရှမ်းပြည်မြောက်ပိုင်း နမ့်ဖတ်ကနော်။ ကျမရဲ့ ကိစ္စကို ကျမ အကုန်ဖော်မယ်နော်။ ကျမ ပညာမတတ်ခဲ့ဘူး။ ဘာဖြစ်လို့လဲ။ စစ်ဖြစ်လို့ ပစ်နေတာလေ။ ဟမ် ပစ်တာ သေချာလေ။ ဟိုမှာပစ်တာ ဒီမှာပစ်တာ ဒီမှာပစ်တာ ပစ်တာ ပစ်တာ။ ဟမ် ဟိုမှာလည်း ပြေးလို့ ပြေးရမှာ။ အဖိုးကြီးနဲ့ အဖွားကြီး အဖော့အဖိုးတွေနဲ့ အထုပ်အဖိုးတွေနဲ့ ပြေးရတာလေ။ ကျောင်းလည်း ကောင်းကောင်း မရှိဘူး။ အဲ့တော့ အမတို့ ပညာမတတ်ဘူးဆိုတာ ညီမတို့ အမတို့ ကဲ့ရဲ့လား။ အမကို ကဲ့ရဲ့လား။ ဟမ် ကဲ့ရဲ့လား အမကို။ ကဲ့ရဲ့လား အမကို။ ဒါပေမဲ့ အမကလေ အမသားကိုလေ ဆရာဝန်ဖြစ်အောင် အမ ထားခဲ့တယ်။ ဆရာဝန်ဖြစ်အောင် အမ ထားခဲ့တာ။ ကိုယ်ပညာမတတ်ပေမဲ့ ကိုယ့်သား ကိုယ့်လိုမျိုး ဘယ်တော့မှ မဖြစ်စေရဘူး။ ကိုယ်မွေးလာတဲ့ သားသမီးကို သူများ ငါ့သားသမီးကိုလေ လက်ညှိုးလေး တစ်ချောင်းတောင် အထိုးမခံဘူး။ ငါ အဲ့လိုမျိုး စိတ်ဓာတ် မိန်းမ။ အဲ့လို စိတ်ဓာတ်ရှိတဲ့ မိန်းမ။ အဲ့လို စိတ်ဓာတ်ရှိတဲ့ မိန်းမ။ အခု ငါ့သားကို တစ်ခါ သတ်လိုက်ပြီ။ ငါ့သား သေသွားပြီ။ ငါ့သား ဆေးကျောင်းသား။ ငါ့သား ဆေးကျောင်းသား။ ငါ့သား အရမ်းလိမ္မာတာ။ အရမ်းချစ်ဖို့ကောင်းတာ။ အရမ်းနူးညံ့တာ။ အရမ်းစိတ်ကောင်းရှိတာနော်။ အခု ကြွားတော့မယ်။ ငါ့သားကိုလေ ငါ ဆရာဝန်ပါလို့ ငါ တစ်ခါမှ ငါ မကြွားခဲ့ဘူး။ မကြွားခဲ့ဘူး။ အခု ကြွားတော့မယ်။ အခု ဘာဖြစ်လို့ ငါ ကြွားပိုင်ခွင့် မရှိတော့ဘူး။ ဟုတ်တယ်နော်။ အခု ငါ ကြွားတော့မယ်။ နင်တို့ ကမ္ဘာကြီးသိအောင် ကြွားပေး ငါ့ကို။ ငါ့သား ဘယ်လောက်ထိ တော်လဲ။ ဒဂုံသစ်မှာ 10 တန်းကို အမှတ် 500 ကျော်နဲ့ အောင်ထားတယ်နော်။ 509 မှတ်နဲ့ အောင်ထားတယ် ငါ့သားနော်။ ဆေးသစ်မှာ တက်တယ်။ ပထမနှစ် ငါ့သားလေး အရမ်းလိမ္မာတယ်။ ကျောင်းမှာ သူနဲ့ပတ်သက်လို့ ငါ တစ်ခါမှ မျက်နှာမငယ်ခဲ့ရဘူး။ အခု ငါ့သားလေး သူကြားတယ်။ ငါ့သားကို ငါကြားအောင် ငါပြောတာ။ ဂုဏ်ယူတယ်။ အမြဲတမ်း စိတ်ထဲမှာ ဂုဏ်ယူတယ်။ အမြဲတမ်း စိတ်ထဲမှာ ဂုဏ်ယူတယ်။ Okay နီၤ, အဝဲတဲဝဲန့ၣ်နီၤ သုတနီၤကနၢ်ပၢၢ်ဒီး သုတနီၤလၢတနၢ်ပၢၢ်ဘၣ်န့ၣ်နီၤ အဝဲတဲဝဲဒၣ်မ့ၢ်နီၤ, အဝဲမ့ၢ်ဝဲဒၣ်ပှၤတရူးတဂၤလီၤ, ပှၤတရူးစ့စ့လီၤနီၤ. ဘၣ်ဆၣ်ဒီးမ့ၢ်ဝဲဒၣ်ပှၤတရူးလၢအအိၣ်ဖျဲၣ်ထီၣ်လၢကီၢ်ပယီၤနီၤ. အဝဲအိၣ်ဝဲဒၣ်လၢအဝဲန့ၣ် ယိၤဒိၣ်ကီၢ်စဲၣ်နီၤ, လၢအဝဲန့ၣ်ကလံၤစိးတပၤနီၤ, လၢနၢ်ဖးတၢ်လီၢ်ဖဲန့ၣ်နီၤ. ဒီးအဝဲတဲဝဲဒၣ်မ့ၢ်နီၤ, သးအဝဲန့ၣ် သးဖံဖုသ့ၣ်န့ၣ်နီၤ, အသွၣ်ခိၣ်လၢတရူးကီၢ်န့ၣ်အိၣ်နီၤ, ဘၣ်ဆၣ်ဒီးသးမိၢ်သးပၢ်န့ၣ်နီၤ ဟဲလီၤအိၣ်လၢကီၢ်ပယီၤနီၤ, ဒီးသးအိၣ်ဖျဲၣ်လၢကီၢ်ပယီၤနီၤ, ဒီးသးမိၢ်သးပၢ်ဒၣ်လဲာ်နီၤ တတဲတရူးနီတထံၣ်ဘၣ်, တဲလီၤပယီၤကျိာ်လီၤနီၤ, ပကီၢ်ပယီၤဖိမ့ၢ်နီၤ. ဒီးတဲဒၣ်နီၤ သးဒိၣ်ထီၣ်ခါန့ၣ်နီၤ သးဘၣ်ဃ့ၢ်ပယီၤစ့ၢ်လီၤနီၤ, တၢ်ဒုးတၢ်ယၤဆူၣ်နီၤ, သးအိၣ်လၢယိၤဒိၣ်ကီၢ်စဲၣ်န့ၣ်နီၤ, တဲဒၣ် သးနီၢ်ကစၢ်ဒၣ်ဝဲန့ၣ်နီၤ တၢ်ကူၣ်ဘၣ်ကူၣ်သ့တအိၣ်ဘၣ်နီၤ. အဃိသတးန့ၣ်မ့ၢ်နီၤ တဲဒၣ်လၢခဲခဲအံၤန့ၣ်မ့ၢ်နီၤ သးတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ်နီၤ သးဖိခွါဒၣ်ဝဲန့ၣ် သးဆှၢအီၤလၢကၠိမ့ၢ်နီၤ, သးအဲၣ်ဒိးလၢတၢ်ကူၣ်ဘၣ်ကူၣ်သ့အိၣ်နီၤ, အကဲထီၣ်ဝဲဒၣ်ကသံၣ်သရၣ်နီၤ, အိၣ်ဒၣ် 17 နံၣ်လီၤနီၤ. သးဖိခွါန့ၣ်နၤလိၤဒိၣ်မးနီၤ, ဖျိထီၣ်ကၠိန့ၣ်နီၤ အဝဲန့ၣ်ဖျိဆိဝဲဒၣ်လွံၢ်ဘ့ၣ်နီၤ, လွံၢ်ဘၣ်သးမ့ၢ်နီၤ, လေးဘာသာဂုဏ်ထူးနီၤ, ဒီးထီၣ်ဝဲဒၣ်ကသံၣ်သရၣ်နီၤ, ခဲအံၤန့ၣ်ကဲထီၣ်ကသံၣ်သရၣ်လံနီၤ. ဒီးဒ်န့ၣ်နီၤ အိၣ်ဒၣ် 17 နံၣ်ဒ်လီၤ 18 နံၣ်ကပှဲၤတပှဲၤဒံးဘၣ်နီၤ. အဃိသတးန့ၣ် တဲဒၣ်သးဆှၢအီၤကၠိဆိဆိနီၤ, ခီဖျိလၢသးနီၢ်ကစၢ်ဒၣ်ဝဲ တၢ်ကူၣ်ဘၣ်ကူၣ်သ့တအိၣ်ဘၣ်နီၤ. ဒီးတဲဝဲဒၣ်မ့ၢ်နီၤ တဘၣ်ထိၣ်သတြီၤသးလၢတရူးသ့ၣ်တဖၣ်တဂ့ၤနီၤ, တဲဒၣ် တရူးလၢတရူးကီၢ်ဒီးတရူးလၢကီၢ်ပယီၤန့ၣ် လီၤဆီနီၤ, တဲဒၣ်နီၤ. တဲဒၣ်ပအိၣ်လၢကီၢ်ပယီၤန့ၣ်နီၤ ပသ့ၣ်ညါနီၤ တၢ်ဆဲးတၢ်လၤတၢ်ဘူၣ်တၢ်ဘါနီၤ, တၢ်မၤဘူၣ်မၤဘါနီၤ. အဃိသတးန့ၣ်နီၤ ပအိၣ်ဒီးတၢ်သူၣ်ဂ့ၤသးဝါနီၤ. အဃိသတးန့ၣ် တဘၣ်ကိးသးလၢအဝဲန့ၣ် စောင့်တရုတ် မ့ၢ်နီၤ, တရူးဘၣ်အၢန့ၣ် ကန့ၣ်တဂ့ၤမ့ၢ်နီၤ, တဘၣ်ကိးဒ်န့ၣ်တဂ့ၤနီၤ. တဲဒၣ်ကကဲဝဲဒၣ်တၢ်လီၤမူလီၤဖးလီၤမ့ၢ်နီၤ. တဲဒၣ်ခဲခဲအံၤန့ၣ်နီၤ သးဖိခွါအိၣ်တဂၤလီၤ, သးဘၣ်ဟ့ၣ်လီၤကွံာ်သးဖိခွါလံနီၤ. အဝဲန့ၣ်သးဖိခွါတအိၣ်လၢၤဘၣ်နီၤ. ဒီးတဲဒၣ်သးကဲမိၢ်တဂၤန့ၣ်မ့ၢ်နီၤ, သးဖိန့ၣ်နၤလိၤဒိၣ်မးလၢကၠိန့ၣ်နီၤ, ထီဘိန့ၣ်ဒိကနၣ်တၢ်အသူၣ်ဂ့ၤသးဝါနီၤ, အိၣ်ဒီးတၢ်သးအိၣ်လၢ သးအိၣ်မၤစၢၤပှၤဂၤနီၤ. ဒီးမ့ၢ်ပှၤတဂၤလၢအကဖီလီလီၤနီၤ, တမ့ၢ်ပှၤလၢပတဲတၢ်လဲၣ် တၢ်စုဆူၣ်ခီၣ်တကးဘၣ် ကဖီလီတဂၤလီၤနီၤ. ဒီးဖျဲးဒိၣ်မး နၤလိၤဒိၣ်မးနီၤ, ထီဘိန့ၣ်မ့ၢ်နီၤ သးပာ်ကဖၢလၢသးသးလၢအဝဲအဃိနီၤ. ဘၣ်ဆၣ်ဒီးနီၤ သးတဟးတဲဒိးတဲလၤသးမံၤလၢသးဖိခွါကဲကသံၣ်သရၣ်နီတဘျီဘၣ်. ဘၣ်ဆၣ်ဒီးခဲခဲအံၤန့ၣ် သးကတဲလီၤ ဘၣ်မနုၤဃိလဲၣ်နီၤ, သးဖိခွါတအိၣ်လၢၤဘၣ်နီၤ. အဃိသတးန့ၣ် တဲဒၣ်တဲစၢၤသးမ့ၢ်နီၤ, ဒ်သိးအဝဲန့ၣ် သးဘၣ်ဒိစၢၤ အဝဲန့ၣ်တဲစၢၤသးမ့ၢ်နီၤ, ဒ်သိးအဝဲန့ၣ် ဟီၣ်ခိၣ်ဒီဘ့ၣ်ကသ့ၣ်ညါဒၣ်ဝဲနီၤ, လၢသးဖိခွါန့ၣ် အကဲပှၤလၢအဖျဲးတဂၤနီၤ, သးဖိခွါန့ၣ်ကဲကသံၣ်သရၣ်နီၤ, ကဲပှၤလၢအသူၣ်ဂ့ၤသးဝါမ့ၢ်နီၤ. အဃိသတးန့ၣ် လၢအတၢ်ကတိၤကျါန့ၣ်နီၤ ပထံၣ်ဘၣ်ဝဲဒၣ်နီၤ, မိၢ်တဂၤနီၤ အတၢ်တူၢ်ဘၣ်အိၣ်ဝဲဒၣ်ဆံးအါလဲၣ်မ့ၢ်နီၤ. ဒီးအဝဲအဖိခွါသံဒၣ်လဲာ်နီၤ, အဝဲတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်နီၤ, အဝဲတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်အမဲာ်ညါနီၤ, အဝဲတဲပျါဝဲဒၣ်အတၢ်တူၢ်ဘၣ်နီၤ, လၢအဒိၣ်ထီၣ်န့ၣ် အဘၣ်ဃ့ၢ်ပယီၤစ့နီၤ, တဲဒၣ်တအိၣ်ဘၣ်ကၠိဘၣ်နီၤ, တကျၢၤလံာ်ကျၢၤလဲၢ်ဘၣ်နီၤ. အဃိသတးန့ၣ် အဲၣ်အဖိဒီးမၢအဖိနီၤ, ဆှၢ ကဲထီၣ်ပှၤကူၣ်ဘၣ်ကူၣ်သ့ ဒီးခဲအံၤန့ၣ် အဖိ 17 နံၣ်လီၤနီၤ. ဒီးအဝဲန့ၣ်အဖိခွါသံနီၤ, အဝဲတပဲာ်အၢပဲာ်သီပှၤနီတဂၤဘၣ်နီၤ, တတဲဝဲဒၣ်လၢသုဃိနီၤ, သးဖိဘၣ် protest နီၤ, အောင်ဆန်းစုကြည် ဃိအမတၤဘၣ်နီၤ, အဝဲတဲဒၣ်မ့ၢ်နီၤ, တဘၣ်ကွၢ်တလီၤဝဲဒၣ်တရူးလၢအအိၣ်ဖျဲၣ်လၢကီၢ်ပယီၤတဖၣ်တဂ့ၤနီၤ, ကကဲထီၣ်ဒၣ်တၢ်လီၤမုၢ်လီၤဖးနီၤ, တဲဒၣ်ပကဲဒၣ်ပှၤကီၢ်ပယီၤဖိ ပအိၣ်ဖျဲၣ်ဒီးလၢကီၢ်ပယီၤနီၤ, ပသးန့ၣ်နီၤ အိၣ်ဝဲဒၣ်ကီၢ်ပယီၤနီၤ. အဃိသတးန့ၣ်နီၤ အဝဲန့ၣ် ပကတဲတၢ်လဲၣ် အဝဲ မိၢ်တဂၤအံၤမ့ၢ်နီၤ အတၢ်ပာ်သးဖးလဲၢ်ညါနီၤ, ဒီးလၢမုၢ်ကအခီၣ်ထံးန့ၣ် လီၤဂာ်က့ၤအဖိမုၣ်ဧါနီၤ, အဖိမုၣ်တွံၢ်အီၤမ့ၢ်နီၤ, တဲတဂ့ၤမ့ၢ်နီၤ, တဲဒၣ် သးကတဲမ့ၢ်နီၤ, ပျဲတဲသးမ့ၢ်နီၤ, ဘၣ်မနုၤဃိလဲၣ် အဝဲအံၤတဘျီလီၤ တမ့ၢ်လၢလၢခံန့ၣ် သးကတဲဘၣ်လၢၤဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ် လီၤသးကညီၤဒိၣ်မးနီၤ, ပမ့ၢ်ဒိသူၣ်ဒိသးမ့ၢ်နီၤ, ပဖိခွါနီၤ, ပဆှၢအီၤကၠိနီၤ, ပဖိနီၤ, ပတီၢ်အီၤတဘူၣ်ဘၣ်နီၤ, ပဒုးအီၣ်ဒုးအီနီၤ, ဒီးပကွၢ်ထွဲကဟုကယာ်နီၤ, တၢ်ဆူးတၢ်ဆါမ့ၢ်ဘၣ်န့ၣ် ပမံတန့ၢ်ဘၣ်မ့ၢ်ဧါနီၤ. အဃိသတးန့ၣ် တဲဒၣ်မ့ၢ်နီၤ, ပှၤခးသးဖိခွါန့ၣ် သၢထံၣ်ညါနီၤ, တဲဒၣ် တမ့ၢ်တထံၣ်ဘၣ် သၢထံၣ်ညါမ့ၢ်နီၤ. အဃိသတးန့ၣ် တဲဒၣ်ခဲအံၤန့ၣ် သးဖိခွါတအိၣ်လၢၤဘၣ်မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်အဖိခွါနီၤ, အမံၤမ့ၢ်ဒၣ် ခၢၣ်ညါဟဲမ့ၢ်နီၤ, ကဲဒၣ်ပှၤတရူးလီၤနီၤ, တဲဝဲဒၣ် အဝဲအံၤနီၤ, အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုတစဲးမ့ၢ်နီၤ. ဒီးအဂၤတဂၤန့ၣ်နီၤ, သးစၢ်မုၣ်တဂၤစ့ၢ်ကီးနီၤ, အဝဲလီၤသးကညီၤစ့ၢ်ကီးဒိၣ်မးနီၤ, အဂ့ၢ်န့ၣ် ကွဲးဝဲဒၣ်လၢဖဲဖဲအံၤန့ၣ်နီၤ. သးစၢ်မုၣ်တဂၤအံၤန့ၣ်နီၤ, အိၣ်ဝဲဒၣ် 15 နံၣ်ဖိလီၤနီၤ, 15 နံၣ်ဒီးအမံၤမ့ၢ်ဝဲဒၣ်နီၤ, မၤစၣ်ဝ့ဝါဟီနီၤ, အိၣ် 15 နံၣ်လီၤနီၤ. ဒီးအဝဲကွဲးလီၤဃာ်ဝဲဒၣ်ဖဲဖဲန့ၣ်လၢအဝဲန့ၣ် ခီယကပ့ၤတံၢ်ဃာ်ဝဲဒၣ် banner တစဲးနီၤ, အဝဲကွဲးလီၤဃာ်ဝဲဒၣ်မ့ၢ်နီၤ, တဲဒၣ်လၢနီၤ သးမ့ၢ်သံန့ၣ်မ့ၢ်နီၤ, တဘၣ်လဲၤ တဘၣ်လဲၤတူၢ်သးတဂ့ၤမ့ၢ်နီၤ, သးမ့ၢ်သံန့ၣ်မ့ၢ်နီၤ တလိၣ်လဲၤတူၢ်သးဘၣ်မ့ၢ်နီၤ, ကသံတဝဲတဲဒၣ်မ့ၢ်နီၤ, စဲးဒုးမ့ၢ်နီၤ, စဲးဒုးဝဲဒၣ်လၢနီၤ အဝဲန့ၣ် တၢ်ဒုးလၢအအိၣ်တ့ၢ်ဒံးမ့ၢ်နီၤ, စဲးဒုးမ့ၢ်နီၤ, အဃိသတးန့ၣ် ပှၤ 15 နံၣ်ဖိလီၤနီၤ, လိၣ် test နီၤ, သ့ၣ်ညါဝဲအကသံနီၤ, အဃိသတးန့ၣ် အဝဲ ကွဲးလီၤပာ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် လီၤသးအုးဒိၣ်မးနီၤ, လၢပှၤလၢအသံသ့ၣ်တဖၣ်အံၤန့ၣ်နီၤ, မ့ၢ်သူၣ်ဘီၣ်သးစၢ် တနီၤနီၤန့ၣ် မ့ၢ်တသ့ၣ်ညါအဝဲန့ၣ် ကီၢ်ပယီၤတၢ်စံၣ်စိၤလၢတၢ်ကဲထီၣ်လၢအဝဲန့ၣ်ပစိၤသ့ၣ်, ဒီးတသ့ၣ်ညါလၢကလုာ်ဒူၣ်အတၢ်တူၢ်ဘၣ်ဘၣ်နီၤ, ဘၣ်ဆၣ်ဒီးအဝဲသ့ၣ်ဘၣ်သံနီၤ, ဒီးအဂၤန့ၣ်နီၤ အဲၣ်ဒိးပျးဝဲဒၣ်သုတၢ်ဂီၤလၢ အဝဲသ့ၣ်မၤဝဲဒၣ် social punishment န့ၣ်နီၤ, ပတဲတၢ်လဲၣ် ထီဒါဝဲဒၣ် ပှၤလၢအကဲဒၣ်သုးအဟံၣ်ဖိဃီဖိဒီးအဘၣ်ဘျုးသ့ၣ်တဖၣ်မ့ၢ်နီၤ, ဒီးကတိၤဟးဂီၤအမံၤနီၤ, ဘၣ်မနုၤဃိလဲၣ်နီၤ, ဒ်တဲအသိးလီၤနီၤ, ကီၢ်ပယီၤဖိဒၣ်ဝဲဒီးနထံၣ်နီၤ, ပှၤဒံပှၤဖိနီၤ, 15 နံၣ်ဖိလီၤဘၣ်သံနီၤ, ပှၤဒံပှၤဖိနီၤ, အဝဲန့ၣ် 17 နံၣ်ဖိလီၤနီၤ, ကဲထီၣ်ကသံၣ်သရၣ်နီၤ, ဒီးအဝဲန့ၣ် ပတဲတၢ်လဲၣ် ဘၣ်သံမ့ၢ်နီၤ, ဘၣ်ဆၣ်ဒီးနီၤ နကွၢ်စၢ်ဝဲနီၤ, အဝဲအံၤန့ၣ်နီၤ ခ့ညိၣ်ဒီးအလံၤမုၣ်မ့ၢ်နီၤ, ယထံၣ်လၢ Facebook ပှၤပာ်ထီၣ်ဝဲဒၣ်တၢ်ဂီၤနီၤ, ဒီးအလံၤမုၣ်ဝဲအံၤန့ၣ်နီၤ ပှၤတဲဒၣ်လၢအလဲၤမၤလိတၢ်လၢ Australia မ့ၢ်နီၤ, လဲၤအိၣ်လၢ Australia နီၤ, အဃိသတးန့ၣ် နကွၢ်စၢ် ပှၤလၢအကဲဒၣ်သုးအဒူၣ်အထၢသ့ၣ်တဖၣ်နီၤ, ဘၣ်ဘျုးဘၣ်ဖှိၣ်ကဲဒိၣ်ကဲပှၢ်နီၤ, အဝဲသ့ၣ်မၤဟးဂီၤဝဲဒၣ်ကီၢ်ပယီၤနီၤ, ဒုးကဲထီၣ်ဝဲဒၣ်ကီၢ်ပယီၤလၢတၢ်သအုးသပှၢ်အလီၢ်ဒ်အံၤနီၤ, ဘၣ်ဆၣ်ဒီးနကွၢ်ဝဲဒၣ် အဝဲသ့ၣ်အဒူၣ်အထၢသ့ၣ်နီၤ, အဖိသ့ၣ်နီၤ တအိၣ်ကီၢ်ပယီၤနီတဂၤဘၣ်နီၤ, တအိၣ်မးထံကီၢ်ဒ်သိးလၢ Malaysia သ့ၣ်မတၤသ့ၣ်, ဆှၢလၢထံဒိၣ်ကီၢ်လဲၢ်လၢ UK ဧါနီၤ, လၢအဝဲန့ၣ် Australia လၢအမဲရကၤနီၤ, အဃိသတးန့ၣ် သုးအဆွေမျိုးသ့ၣ်န့ၣ် အိၣ်ထံဒိၣ်ကီၢ်လဲၢ်လဲၣ်လဲၣ်လီၤနီၤ, သုမ့ၢ်တသ့ၣ်ညါဘၣ်န့ၣ်နီၤ, ဘၣ်သ့ၣ်သ့ၣ်သုထံၣ်အီၤမး သုတသ့ၣ်ညါဘၣ်နီၤ, အဃိသတးန့ၣ် အဝဲသ့ၣ်ကဲဒိၣ်ဒိၣ်မးဒီး ဒီးအိၣ်ဒီးကျိၣ်ဒီးစ့အါမးနီၤ, ဟဲအိၣ်ဖဲန့ၣ် တမ့ၢ်မးလၢအကမၤတၢ်ဒ် ဆီညါယိသ့ၣ်မတၤသ့ၣ် ဒ်သိးပှၤဘၣ်မ့ၢ်နီၤ, အဃိသတးန့ၣ် ပှၤကျဲးစၢးမၤမဲာ်ဆှးအဝဲသ့ၣ်န့ၣ် တမ့ၢ်အကမၣ်စ့ၢ်ကီးဘၣ်, ဘၣ်မနုၤဃိလဲၣ် အဝဲသ့ၣ်ကြၢးသ့ၣ်ညါစ့ၢ်ကီးဝဲဒၣ် အမိၢ်ပၢ်ဖံဖု မၤတၢ်အၢတၢ်သီန့ၣ်နီၤ, ပှၤလၢအတူၢ်ဘၣ်န့ၣ်နီၤ, မ့ၢ်ပှၤဒ်တဖၣ်ဒီး မ့ၢ်ပှၤဒ်တဖၣ်န့ၣ် အဝဲသ့ၣ်ကြၢးသ့ၣ်ညါဝဲမ့ၢ်နီၤ, ပှၤဘၣ်အိၣ်တ့ၢ်ကမဲနီၤ ဒီးဖိနီၤ, ဒီးနကွၢ်လၢဟံၣ်သ့ၣ်န့ၣ် ဖှီၣ်ဒိၣ်မးပှၤတဒူၣ်အံၤန့ၣ်နီၤ, အဃိသတးန့ၣ်နီၤ ကဲဝဲဒၣ်တၢ်လီၤသးကညီၤတခါမ့ၢ်နီၤ, ဒီးခဲအံၤန့ၣ်နီၤ ယကတဲဘၣ်ဃးဝဲဒၣ်လၢနီၤ ပယီၤသုးလဲၤဒုးဝဲဒၣ်တၢ်လၢ ကချ့ၣ်ကီၢ်စဲၣ်မ့ၢ်နီၤ, ကချ့ၣ်တမ့ၢ်ဘၣ် ချင်းမ့ၢ်နီၤ, လဲၤဒုးဝဲဒၣ်နီၤ ချင်းကလုာ်ဒူၣ် အိၣ်ဝဲဒၣ်လၢဖဲလဲၣ် ချင်းကလုာ်ဒူၣ်အဂ့ၢ်တစဲးဖိမ့ၢ်နီၤ. ဒီးအဝဲတၢ်ကစီၣ်ဝဲအံၤန့ၣ် Free Burma Ranger page ဒၣ်ဝဲနီၤ, အဝဲသ့ၣ်ကွဲးဖျါထီၣ်ဝဲ အဃိသတးန့ၣ် ယအဲၣ်ဒိး share စဲးမ့ၢ်နီၤ. အဝဲန့ၣ်ပှၤထံဖိကီၢ်ဖိလၢချင်းကီၢ်စဲၣ်ဖဲန့ၣ်နီၤ, အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၤ Burma Army ဒၣ်ဝဲနီၤ, အဝဲသ့ၣ်ပျၢ်လီၤဝဲဒၣ် jet fighter မ့ၢ်နီၤ, လၢကဘီယူၤဒီးခးလီၤဝဲဒၣ်ဒ်န့ၣ်မ့ၢ်နီၤ, လၢသဝီသ့ၣ်တဖၣ်နီၤ, လၢတၢ်လီၢ်လၢ ပလက်ဝ township နီၤ, ပလက်ဝတၢ်လီၢ်ဖဲန့ၣ်သ့ၣ်တဖၣ်နီၤ, ဒီးအဝဲန့ၣ် တၢ်ဒုးလၢဖဲန့ၣ်န့ၣ်နီၤ ဆူၣ်ထီၣ်ဝဲဒၣ်လၢ AA မ့ၢ်နီၤ, Arakan Army နီၤ, ရခိုင်သုး ဒီးအဝဲန့ၣ် Burma Army အဘၢၣ်စၢၤမ့ၢ်နီၤ. အဃိသတးန့ၣ် တဲဝဲဒၣ်ကဲထီၣ်ဝဲဒၣ် ပှၤထံဖိကီၢ်ဖိလၢချင်းသ့ၣ်တဖၣ်နီၤ, အဝဲကလုာ်ဒူၣ်သ့ၣ်တဖၣ် အဝဲသ့ၣ်အိၣ်ဝဲဒၣ်လၢတၢ်ဘၢၣ်စၢၤဖဲန့ၣ်မ့ၢ်နီၤ. အဃိသတးန့ၣ် တဲဒၣ်လၢလါမၤရှး 15 သီ 2020 န့ၣ်နီၤ, လၢမုၢ်ဘှံးနံၤမ့ၢ်နီၤ, Sunday မ့ၢ်နီၤ, afternoon န့ၣ်နီၤ, အဝဲန့ၣ် ပယီၤသုးဒၣ်ဝဲနီၤ ခးလီၤဝဲဒၣ်တၢ်လၢကဘီယူၤမ့ၢ်နီၤ, ဒီးကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်နီၤ, လၢသဝီလၢချင်း အဝဲန့ၣ်ကလုာ်ဒူၣ်ဖိအိၣ်တၢ်လီၢ်မ့ၢ်နီၤ, ဒီးအဝဲန့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်ဘၣ်ဟးစံၣ်ထီၣ်ဝဲမ့ၢ်နီၤ. အဃိသတးန့ၣ် ပှၤလီၢ်ကဝီၤဖိတဂၤလၢအမံၤမ့ၢ်ဒၣ်မၤလၤဒၣ်ဝဲနီၤ, မၤလၤအီၤနီၤ, မၤလၤဒၣ်ဝဲနီၤ, လၢလါမၤရှး 15 သီ 2020 3 နၣ်ရံၣ်ဖဲန့ၣ်န့ၣ်နီၤ, အဝဲတဲဒၣ် ပယီၤသုးဒၣ်ဝဲနီၤ ကဘီယူၤနီၤ ခးလီၤတၢ်ဒီးကွံာ်လီၤဝဲဒၣ်မ့ၣ်ပိၢ်တဖၣ်တတူၢ်ကလာ်လၢနီၤ သဝီသ့ၣ်တဖၣ်နီၤ, ဒီးပှၤသဝီဖိသံဝဲဒၣ်ခွံဂၤနီၤ, ဒီးဘၣ်ဒိဘၣ်ထံးဒၣ် 12 ဂၤမ့ၢ်နီၤ, ဒီးအဝဲန့ၣ် မ့ၣ်ပိၢ်တဖၣ်နီၤ လီၤတဲာ်ဘၣ်န့ၣ်နီၤ တၢ်တၢထီၣ်တၢလီၤမ့ၢ်နီၤ နၤစံၣ်ယၤစံၣ်နီၤ, ဒီးဟံၣ်သ့ၣ်တဖၣ်န့ၣ် မ့ၣ်အူအီၣ်ထီၣ်တၢ်နီၤ, တဲဒၣ်ပကွၢ်တၢ်တဖျါလၢၤဘၣ်မ့ၢ်နီၤ, ခီဖျိလၢမ့ၣ်အူခုၣ်ထီၣ်နီၤ, အဃိသတးန့ၣ် တဲဒၣ်ပဃုလိာ်သးတဘၣ်လၢၤဘၣ်နီၤ, တဲဒၣ်နၢ်ဟူထဲလီၤလၢအဝဲန့ၣ်တၢ်သီၣ်ဖးဒိၣ်ဒီး သးနၢ်ဟူက့ၤလီၤသးကစၢ်ကလုာ်နီၤ, ဘျီဒ်န့ၣ် လီၤဂာ်ဝဲဒၣ်ဒ်သိးသးနၢ်ဟူဝဲဒၣ် တၢ်သံအကလုာ်မ့ၢ်နီၤ, ဒီးပှၤကိးဂၤဒဲးပျံၤတၢ်ဒီးလဲၤစံၣ်နုာ်ဝဲဒၣ်လၢပှၢ်ပူၤမ့ၢ်နီၤ, ဒီးအဝဲန့ၣ် ဘၣ်မနုၤဃိလဲၣ်နီၤ ကဘီယူၤဒၣ်ဝဲလၢအဖီခိၣ်န့ၣ်နီၤ အယူၤတရံးဒီးကွံာ်လီၤဝဲဒၣ်မ့ၣ်ပိၢ်မ့ၢ်နီၤ. အဃိသတးန့ၣ် တဲဒၣ်အဝဲသ့ၣ်ဘၣ်ဟဲစံၣ်ဝဲဒၣ်နီၤ လၢတၢ်ခံကျါမ့ၢ်နီၤ ဒီးပယီၤသုးဒၣ်ဝဲ အဝဲသ့ၣ်ဒ်သိးသုတထံၣ်အီၤတဂ့ၤမ့ၢ်နီၤ. ဒီးလါမးရှး 15 သီနီၤ တုၤ 16 သီနီၤ အဝဲသ့ၣ်စံၣ်ဒီးပှၤဖိဒံဖိသၣ်သ့ၣ်တဖၣ်စ့ၢ်ကီးနီၤ ဃူလိာ်သးတဘၣ်ဘၣ်မ့ၢ်နီၤ တၢခံသၢနံၤမ့ၢ်နီၤ တဲဝဲဒၣ်. အဃိသတးန့ၣ်နီၤ အဝဲသ့ၣ်လဲၤစံၣ်ဝဲဒၣ်လၢ IDP မ့ၢ်နီၤ ဒဲကဝီၤ စါမံ IDP ဒဲကဝီၤဒၣ်ဝဲနီၤ. ဒီးတဲဝဲဒၣ်ခဲခဲအံၤန့ၣ်နီၤ အဝဲသ့ၣ်အိၣ်ဒီးတၢ်ပျံၤတၢ်ဖုးမ့ၢ်နီၤ နာ်ဝဲဒၣ်ပှၤတဘူၣ်နီတဖုဘၣ်နီၤ လၢရခၢၣ်တပၤဒီး အဝဲသ့ၣ်နာ်ဝဲတဘူၣ်ဘၣ် ဒီးပယီၤသုးတပၤစ့ၢ်ကီးနီၤ နာ်ဝဲတဘူၣ်ဘၣ်နီၤ. အဃိသတးန့ၣ်နီၤ ပှၤချင်းဖိသ့ၣ်တဖၣ်စ့ၢ်ကီးနီၤ ဘၣ်ဃ့ၢ်မှံဟးဖျိးဝဲဒၣ်နီၤ ဒီးတၢ်ကွၢ်ဆၢၣ်မဲာ်စ့ၢ်ကီးတကးဘၣ်မ့ၢ်နီၤ. ဒီးလၢအကျါန့ၣ်နီၤ အဝဲန့ၣ် ပကွၢ်ဝဲဒၣ်နီၤ ဖါတံၢ်တဂၤနီၤ အဝဲက့ၤနုာ်လီၤက့ၤလၢတၢ်ပၢဆှၢပူၤနီၤ ပှၤကညီ အဝဲန့ၣ် ပှၤကညီလီၤမ့ၢ်ဧါ လၢအံၤနီၤ လၢအစံလိာ်န့ၣ် ကွဲးလီၤဒၣ် KIA နီၤ. အဃိသတးန့ၣ် အဝဲကဲဝဲဒၣ်နီၤ တံၤတဂၤအံၤနီၤ မ့ၢ်သုဘၣ်သ့ၣ်သ့ၣ် ပှၤကွၢ်တၢ်အကျါ သုကသ့ၣ်ညါအီၤတဂၤနီၤ အဝဲအသးပှၢ်လံနီၤ ဒီးအ retire မ့ၢ်နီၤ အိၣ်ဘှံးလံဘၣ်ဆၣ်ဒီးနီၤ တဲဒၣ်ထံၣ်ဝဲဒၣ်လၢသူၣ်ဘီၣ်သးစၢ်သ့ၣ်တဖၣ်နီၤ ဘၣ်သံနီၤ အဃိသတးန့ၣ် အဝဲတူၢ်ဝဲဒၣ်တကဲဘၣ်အဃိသတးန့ၣ် အဝဲက့ၤဖီၣ်ထီၣ်ကဒါက့ၤဝဲဒၣ်နီၤ စုကဝဲၤနီၤ. အဃိသတးန့ၣ်နီၤ ပကွၢ်ဝဲဒၣ် ပတံၤတဂၤအံၤနီၤ ပမ့ၢ်ကိးလၢဖုဒၣ်လဲာ်ကသ့လံနီၤ အဝဲ အမဲပိာ်လံဧါ သ့ၣ်ညါဘၣ်နီၤ အခိၣ်ဒံးဝါဒံးလီၤတံၢ်လံနီၤ အပျိၢ်ဒီးတကူထီၣ်လံနီၤ ဘၣ်ဆၣ်ဒီးတၢ်ပၢၢ်ဆၢတၢ်ဖံးတၢ်မၤန့ၣ် အဝဲတသးလၢာ်ဝဲဒံးဘၣ် ခီဖျိလၢအထံၣ်ဝဲဒၣ်လၢနီၤ အထံၣ်ဝဲဒၣ်လၢသူၣ်ဘီၣ်သးစၢ်သ့ၣ်တဖၣ်နီၤ ဘၣ်သံနီၤ ဘၣ်တူၢ်ဘၣ်တၢ်အဃိသတးန့ၣ် အဝဲက့ၤဖီၣ်ထီၣ်က့ၤတၢ်စုကဝဲၤနီၤ. အဃိသတးန့ၣ် ပှၤအိၣ်လၢကီၢ်ချၢသ့ၣ် သုမံမုာ်အီၤဝံၤနီၤ ဘျီဒ်န့ၣ် သုမ့ၢ်ဟဲထီၣ်ဟဲထီၣ်ဒီး သုအ့ၣ်လိာ်သုသး သုမ့ၢ်ဟဲထီၣ်ဟဲထီၣ်ဒီး သုဃ့က့တမၢလွံၢ်ပီၤ မၤကလဲၣ်. အဃိသတးန့ၣ် ကွၢ်နီၤ အဝဲဟ့ၣ်လီၤသးကဲနီၤ ပဟ့ၣ်လီၤသးဒ်သိးမ့ၢ်တကဲဒၣ်လဲာ် အစှၤကတၢၢ်န့ၣ် ပမ့ၢ်ဃူမ့ၢ်ဖိးန့ၣ် ကကဲဘျုးဖးဒိၣ်ညါနီၤ. ဘၣ်မနုၤဃိလဲၣ် ပမ့ၢ်တဃူတဖိးဘၣ်ဒ်န့ၣ်နီၤ ပလဲၤကျဲန့ၣ်တပၢၢ်နီတပူၤဘၣ်နီၤ. ဒီးအစုအဘျီန့ၣ်နီၤ ပှၤတဲဆါခိၣ်နၢ်လၢအံၤလၢန့ၣ်န့ၣ် ယတသ့ၣ်ညါအဝဲသ့ၣ်အဂ့ၢ်လီၤတံၢ်လီၤဆဲးဘၣ်န့ၣ်န့ၣ်နီၤ ယမ့ၢ်သ့ၣ်ညါဒၣ်လဲာ် ယတတဲဆၢဘၣ်. ဘၣ်မနုၤဃိလဲၣ် တတဲဆါဘၣ်. ဘၣ်မနုၤဃိလဲၣ်နီၤ တချုးယတဲပှၤတဂၤန့ၣ် ယဆိကမိၣ်ဆိနီၤ အဒိနီၤ အဒိ ပှၤကဲပှၤမၤလၢတၢ်ပၢၢ်ဆၢအူတဂၤနီၤ အမၤဒၣ်ကမၣ်အိၣ်ဒီဒူၣ်ဘၣ်သ့ၣ်သ့ၣ်နီၤ ဘၣ်ဆၣ်ဒီးတချုးတဲန့ၣ် ဆိကမိၣ်ဆိ ယဖီၣ်ထီၣ်စုကဝဲၤတဘျီဘျီဧါနီၤ ယလဲၤမံလၢပှၢ်ပူၤတဘျီဘျီဧါနီၤ ယအီၣ်မ့ၤဝါဒီးအံသၣ်တဘျီဘျီဧါနီၤ ယဟးမံဒ်န့ၣ်ဒီး ယဒုးတၢ်လၢပှၤကလုာ်အဂီၢ်တဘျီဘျီဧါ. ယမ့ၢ်တမၤဘၣ်န့ၣ် ယတဲဆါပှၤတဂၤန့ၣ် အလီၢ်တအိၣ်ဘၣ်နီၤ တဲဆါအလီၢ်တအိၣ်ဘၣ်နီၤ. အဃိသတးန့ၣ် ပမၤတသ့ဘၣ်အလီၢ်န့ၣ် အဝဲသ့ၣ်မၤတ့ၢ်ဝဲနီၤ ဒီးတၢ်လီၤတူာ်လီၤကာ်လၢနီၤ တၢ်ကူၣ်ဘၣ်ကူၣ်သ့လၢအလိၣ်ဘၣ်တန့ၢ်ဘၣ်ဝဲဘၣ်အဃိ ဘၣ်သ့ၣ်သ့ၣ် တၢ်မၤသ့ၣ်တဖၣ်န့ၣ်နီၤ တလဲၤသးလၢအဂ့ၤဝီဒီးကဲထီၣ်ဝဲဒၣ် တၢ်ဒုၣ်ဒွဲၣ်အလီၢ်ကအိၣ် ဘၣ်ဆၣ်ဒီးပဘှီဘၣ်လိာ်သးသ့နီၤ လၢပထံၣ်လိာ်သးအလီၢ်န့ၣ် ပမ့ၢ်ဘှီဘၣ်လိာ်သးန့ၣ်မ့ၢ်နီၤ ကဂ့ၤဒိၣ်နီၤ ပမ့ၢ်အိၣ်ဃူအိၣ်ဖိးန့ၣ်. အဃိသတးန့ၣ် အဝဲန့ၣ် ပကွၢ်အံၤတၢ်အိၣ်သးအကပၤကပၤန့ၣ်နီၤ လၢကီၢ်ပယီၤပူၤဒီးလီၤသးအုး လၢကီၢ်ပယီၤချၢဒီးလီၤသးအုးလၢ ကီၢ်ပယီၤချၢစံးတၢ်န့ၣ်လၢ ပတဲတၢ်လၢပပှၤကလုာ်ဒူၣ်မ့ၢ်ဂ့ၤ ဒီးချင်းကလုာ်ဒူၣ်မ့ၢ်ဂ့ၤနီၤ အိၣ်တၢ်လီၢ်သ့ၣ်တဖၣ်နီၤ မ့ၢ်ဝဲဒၣ် တၢ်လီၢ်လၢဘၣ်ကွၢ်ဆၢၣ်မဲာ်ဒံးဒၣ်နီၤ ပယီၤသုးအတၢ်မၤအၢမၤနးမ့ၢ်နီၤ. ကကွၢ်စးဘၣ်သု comment တစဲးမ့ၢ်နီၤ. ယပှၤကညီကျိာ်ခါန့ၣ် အဘၣ်မတၤဒ်လဲၣ် တသ့ၣ်ညါဘၣ်. လၢယ Facebook နာ်က့ ယကွဲန့ၣ် ယက့ၤဖးအံၤတဘၣ်. Hello, Taste of Life အိၣ်ဆူၣ်အိၣ်ချ့ဧါ. မ့ၢ် what's up ယၤလဲၣ်, what's up girl, ယတကဲ girl ဘၣ်နီၤ. တၢ်လၢနတဲ what's up girl န့ၣ် ဘၣ်မ့ၢ်ဝဲဒၣ်ပှၤလၢနဒီသကိးမ့ၢ်နီၤ. အဃိသတးန့ၣ် နဘၣ်ကိးယၤလၢ lady နီၤ, လၢတၢ်ပာ်လုၢ်ပာ်ကဲ what's up girl ထံၣ်အီၤဒ်န့ၣ် လီၤဂာ်လၢယအိၣ် 12 နံၣ်အီၤဒီး ပယီၤအသ့ၣ်အသးတလီၤဂာ်ပှၤကညီဘၣ်နီၤ. အသးန့ၣ်နီၤ အၢဒိၣ်န့ၢ်ဒံးထွံၣ်န့ၣ်နီၤ, ထွံၣ်မးန့ၣ်လူၤအ့ၣ်အီၤဒ်နီၤ. Okay, okay နီၤ. Hello. ဒီး တၢ်ဘျုးကိးဂၤဒဲးနီၤ, တၢ်ဘျုးကိးဂၤဒဲး. ဒီးခဲခဲအံၤန့ၣ်နီၤ ယကပျးန့ၢ်သုဖိသၣ်ဖိသးဝံၣ်တဂၤမ့ၢ်နီၤ, ပကနၣ်ဝဲဒၣ်တၢ်ဒီးပသူၣ်ဃၢသးဃၢထီၣ်ညါနီၤ. ဘၣ်မနုၤဃိ တၢ်ကစီၣ်သ့ၣ်တဖၣ်န့ၣ် ပတဲဒ်လဲၣ် ခိၣ်သးခံဆါမ့ၢ်ဧါနီၤ, ခိၣ်သးခံဆါမ့တမ့ၢ်လၢစ့အဂ့ၢ်ဘၣ်န့ၣ်နီၤ ခိၣ်သးခံဆါ, အဃိသတးန့ၣ် ကပျးန့ၢ်သုအဝဲန့ၣ် ဖိသၣ်ဖိတဂၤသးဝံၣ်တၢ်နီၤ. အဝဲန့ၣ် ယလဲၤဟံးန့ၢ်လၢ Facebook အဝဲန့ၣ် ဒ့မုၣ်တဂၤန့ၣ် အဖိ Okay, I'll talk about that later, okay? ယကတဲဘၣ်ဃးတၢ်န့ၣ်လၢတၢ်ကစီၣ်လီၤဆီတခါမ့ၢ်နီၤ. အဃိသတးန့ၣ် သးဖှံတၢ်စဲးဧါ, ကွၢ်ကဒါလၢအံၤတဂၤနီၤ အဝဲန့ၣ် ယမၤဒီးမၤဟါကၢတနံၤ ယဖိခွါ လၢန့ၣ် အဝဲန့ၣ် အတၢ်မၤအါဒီးလဲၤနုာ်လၢအဝဲန့ၣ်ပူၤ. Okay နီၤ, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ကိးဂၤဒဲးနီၤ. ဆၢသးရၢခဲမုၢ်ဆ့ၣ်မ့ၢ်နီၤ, နၤလၢအဂ့ၤကိးဂၤဒဲး, သးပ့ၤနီၣ် subscribe တဂ့ၤ, ယ thumbs up ကွဲးလီၤ comment. Bye bye.